ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခဲအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု မၤန့ၢ်အီၣ်ကဲကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲအီၤတနံၤညါအံၤဟီဒုန့ၣ် ကမ့ၢ်ဝဲဒၣ်တၢ်တဲဖိလၢအလီၤသးကညီၤန့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် ခိၣ်တီမ့ၢ်ဝဲဒၣ် ဖိသၣ်တဂၤလၢ ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်အကလံၤမုၢ်. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤဖိသၣ်အမံၤလၢဖၠိကၠီၤအိၣ်ဝဲဒၣ်တဂၤ, ပှၤဖိသၣ်ဖၠိကၠီၤတဂၤအံၤန့ၣ် အဝဲအိၣ်ဝဲဒၣ်လၢသဝီပူၤနီၤ, အိၣ်ဝဲဒၣ်ဒီးအမိၢ်ပၢ်, ဒီးသဝီတဖျၢၣ်အံၤဟီဒုန့ၣ် တမ့ၢ်လၢသဝီလၢလဲၤထီၣ်လဲၤထီဒံးက့ဘၣ်, ဒီးကဲဝဲဒၣ်သဝီတဖျၢၣ်လၢအဖှီၣ်ဒိၣ်မး. ဘျီဒုန့ၣ် ဖၠိကၠီၤနၤအံၤသ့ၣ်န့ၣ်နီၤ, ဖၠိကၠီၤဟံၣ်ဖိဃီဖိမိၢ်ပၢ်သ့ၣ်နၤအံၤသ့ၣ်န့ၣ် မ့ၢ်ပှၤဖှီၣ်နီၤ, မ့ၢ်ပှၤမၤတနံၤအီၣ်တနံၤသ့ၣ်တဖၣ်လီၤ. ဖၠိကၠီၤန့ၣ် တထီၣ်ဘၣ်ကၠိဒ်သိးဒီးပှၤဖိဒံဖိသၣ်လၢအဃၣ်ဃၢၤဘၣ်နီၤ, ခီဖျိလၢအဝဲသ့ၣ် အတၢ်အိၣ်မူဖှီၣ်ဒိၣ်မးအဃိသတးန့ၣ် ဖၠိကၠီၤန့ၣ် အဝဲတထီၣ်ဘၣ်ကၠိထီၣ်ဘၣ်ကီၢ်ဘၣ်. မ့မ့ၢ်ပှၤဖိသၣ်တနီၤလၢအထီၣ်ဘၣ်ကၠိထီၣ်ဘၣ်ကီၢ်မးနီၤ, လီၤမၤသ့အီၣ်အိၣ်ထီၣ်ကယီကယီသ့ၣ်တဖၣ်န့ၣ်နီၤ, အဝဲမၤနၢၤအီၣ်ဖၠိကၠီၤမးမးလီၤ. တဲဆါတဲကလံဝဲဒၣ်ယၤဒီးနီၤ, မ့မ့ၢ်လၢဖၠိကၠီၤအမိၢ်ပၢ်ဟီဒုန့ၣ် အတၢ်တဲအီၤလၢ ပှၤတဲဒၣ်ဝဲယၤဒီးနီၤ, ပှၤမ့ၢ်တဲကလံနၤန့ၣ် တဲဒၣ်ဝဲ, တမ့ၢ်နဘ့ၣ်နကုပီၤဘၣ်, တဘၣ်က့ၤမၤဆၢက့ၤနီတမံၤဘၣ်ယၤဒီးနီၤ, တၢ်ဝံသးစူၤန့ၣ် အဂ့ၤကတၢၢ်လီၤယၤဒီး, အမိၢ်ပၢ်န့ၣ် ညီနုၢ်န့ၣ် အတၢ်သိၣ်အီၤဒ်အံၤမးမးလီၤ. ကၢ်သိးဒီးပှၤတဲဝဲသ့ၣ်န့ၣ် မ့ၢ်က့ၤနီၤ, ဘၣ်မနုၤဃိလဲၣ်န့ၣ် ဖၠိကၠီၤသ့ၣ်အမိၢ်ပၢ်န့ၣ် အဖှီၣ်ဒိၣ်မး မၤတနံၤမးအီၣ်ဘၣ်တနံၤလီၤ. ဖိသၣ်ဖိဖၠိကၠီၤအံၤန့ၣ် အမ့ၢ်ဖိသၣ်ဖိတဂၤလၢအနၢ်လိၤ, အမိၢ်အပၢ်သ့ၣ်မ့ၢ်မၤတၢ်မၤတဘျီလၢ်လၢ်န့ၣ် အဝဲနုာ်လီၤမၤစၢၤဝဲဒၣ်. ဖၠိကၠီၤန့ၣ် အဒီပုၢ်ဝဲၢ်လၢအဂုၤအဂၤတအိၣ်နီတဂၤဘၣ်. အီၤန့ၣ် အကဲဝဲဒၣ်ဖိခွါဖိတဂၤလီၤယၤဒီးနီၤ, ပှၤလၢအကဘၣ်အဲၣ်ဝဲဒၣ်ဒီး အိၣ်ဝဲဒၣ်ဒီးအမိၢ်အပၢ်ခံဂၤအံၤနီၤ, အဒ့မုၣ်ဧါ အနီၢ်သ့ၣ်ဧါ, အကၠီသ့ၣ်ဧါ အပုၢ်သ့ၣ်ဧါ တအိၣ်နီတဂၤဘၣ်. ဖၠိကၠီၤန့ၣ် အမၤတၢ်မၤသ့လၢအနီၢ်ဆံးခါလံနီၤ, အဝဲကျၢၤမၤတၢ်မၤလၢအနီၢ်ဆံးခါလံ. ဘျီဒုန့ၣ် အဝဲတန့ၢ်တၢ်ဆၢကတီၢ်လၢကဂဲၤလိာ်ကွဲယ့ၢ်ဘၣ်. ကၢ်သိးဒီးပှၤဂဲၤလိာ်ကွဲန့ၣ်နီၤ, ဖၠိကၠီၤန့ၣ် အဝဲတဂဲၤလိာ်ကွဲဘၣ်ဘၣ်. ဖဲပှၤဖိဒံဖိသၣ်သ့ၣ်ဂဲၤလိာ်ကွဲဆၢကတီၢ်န့ၣ်, မ့မ့ၢ်လၢဖိသၣ်ဖိဖၠိကၠီၤတဂၤအံၤဟီဒုန့ၣ်နီၤ, ဘၣ်အိၣ်ဝဲဒၣ်လၢတၢ်ဒိးကျိးပူၤဘျီဒုန့ၣ်, ဘၣ်လူတၢ်ဒိးထံဧါမ့ၢ် ဘၣ်ဆွံလီၤ တၢ်အ့ၣ်တၢ်ဆံၣ်လၢ တၢ်မုၢ်တၢ်ဘိအခီၣ်ထံးဟီဧါနီၤ, ဖၠိကၠီၤတဂၤန့ၣ် အတၢ်မၤပ့ၤပိာ်ပြး တနံၤဘၣ်တနံၤန့ၣ်နီၤ, မုၢ်မ့ၢ်ဝါထီၣ်လံန့ၣ် ဖၠိကၠီၤန့ၣ် ဘၣ်မၤဝဲဒၣ်တၢ်မၤလၢစ့ပူၤက့နီၤ, လၢတၢ်ဒိးအကျိးပူၤက့, တၢ်ဒိးတၢ်လၣ်လၢအဂ့ၤအဂ့ၤသ့ၣ်တဖၣ်န့ၣ်ဟီဒုန့ၣ်နီၤ, အဝဲသ့ၣ်ယွ့ထီၣ်ဘျီဒုန့ၣ် အဝဲသ့ၣ်လဲၤဆါဝဲဒၣ်လၢဝ့ၢ်ပူၤယါဒီးနီၤ, မ့မ့ၢ်တၢ်ဒိးတၢ်လၣ်လၢအတဂ့ၤအအါဘၣ်ဟီဒုန့ၣ် အဝဲသ့ၣ်ပာ်ဖီအီၣ်က့ၤလၢအဝဲသ့ၣ်ကစၢ်ဂီၢ် တၢ်ဒိးတၢ်လၣ်လၢ အဝဲသ့ၣ်စၢကဒိၣ်ထီၣ်ဃာ်ဝဲအံၤဟီဒုန့ၣ် အဝဲသ့ၣ်လဲၤဆါဝဲဒၣ်လၢစ့ပူၤမးနီၤ. စ့ပူၤနၤအံၤသ့ၣ်န့ၣ် တမ့ၢ်လဲၤပာ်လီၤဆါဝဲဒၣ်ကန့ၣ်ဘၣ်နီၤ. ဖၠိကၠီၤအမိၢ်န့ၣ် လဲၤဟ့ၣ်ဝဲဒၣ်အတၢ်ဒိးတၢ်လၣ်သ့ၣ်တဖၣ်အံၤ ဖီၣ်သဲးလၢစဲၣ်တဖျၢၣ်တဖျၢၣ်အပူၤမးနီၤ. ပှၤလၢဆါတၢ်လၢစဲၣ်ပူၤသ့ၣ်တဖၣ်န့ၣ် ဆါက့ၤဝဲဘျီဒုန့ၣ် အီၣ်က့ၤဝဲဒၣ်အမျးတဆီဒီးယါဒီးနီၤ. ဖၠိကၠီၤန့ၣ် အမိၢ်မ့ၢ်လဲၤဆါတၢ်တဘျီဂ့ၤတဘျီဂ့ၤန့ၣ် အဝဲလဲၤပိာ်ဝဲဒၣ်အမိၢ်ခံမးမး. ဘၣ်ဆၣ်သနာ်က့တနံၤညါအံၤဟီဒုန့ၣ် ဖၠိကၠီၤန့ၣ် အဝဲဘၣ်မၤစၢၤဝဲဒၣ်အပၢ်တၢ်မၤအိၣ်တနီၤအဃိသတးန့ၣ် အဝဲတလဲၤပိာ်ဘၣ်အမိၢ်ခံဘၣ်. တၢ်တနံၤန့ၣ်ဒု မုၢ်ဂၢ်ဒီးခ့စဲဖၠိကၠီၤအမိၢ်န့ၣ် အကဘၣ်လဲၤဆါတၢ်ဒိးတဂၤလီၤနီၤ. အဝဲလဲၤပာ်လီၤတၢ်ဒိးအဖီၣ်သဲးအစဲၣ်လီၢ်ဒီးအဝဲသ့ၣ်အိၣ်န့ၣ် အကၠီၤစုၤယံၤတစဲးဖိက့မးနီၤ, အဘၢၣ်စၢၤအိၣ်ဝဲဒၣ်တစဲးဖိက့. ဖၠိကၠီၤအမိၢ်ဒီးခ့စဲန့ၣ် ကိးနံၤဒဲးကိးနံၤဒဲးဃၣ်ဃၣ်န့ၣ် အဘၣ်ဟးဝဲဒၣ် တၢ်အဘၢၣ်စၢၤန့ၣ် ကအိၣ်လၢအကံလိ 40 ညါ. ဘၣ်ကိးဘျီဘျီန့ၣ်နီၤ, အဝဲသ့ၣ်လဲၤကၠီၤတၢ်ဒိးတၢ်လၣ်မ့ၢ်တုၤန့ၣ်နီၤ, ခီပညီန့ၣ် စဲၣ်ကစၢ်လၢဖီၣ်သဲးကစၢ်သ့ၣ်တဖၣ်န့ၣ် အဝဲသ့ၣ် ဆီၣ်လီၤဝဲဒၣ်တၢ်အပှ့ၤဒံးမးနီၤ, အဲၣ်ဒိးမၤလီၤဝဲဒၣ်တၢ်အပှ့ၤမးနီၤ. စဲကစၢ်သ့ၣ်တဖၣ်န့ၣ်နီၤ ဖီၣ်သဲးကစၢ်သ့ၣ်တဖၣ်န့ၣ် တဲဝဲဒၣ်အၢ နတၢ်ဒိးတၢ်လၢ်အံၤန့ၣ် မ့ၢ်အလၢ်ဖျိဧါ, မ့ၢ်အဃၣ်အီၣ်ဧါ, ဒီးအသၣ်နာ်က့သ့ၣ်န့ၣ် တဂ့ၤဘၣ်ဟီဧါနီၤ. ဟးဃုထီၣ်ဝဲဒၣ် အမျိုးမျိုးဘျီဒုန့ၣ် ဃ့စိာ်ဝဲဒၣ်တၢ်အပှ့ၤဧါဒီးနီၤ. ကၢ်သိးဒီးပှၤတဲန့ၣ် အဝဲသ့ၣ်ဘၣ်တူၢ်လီၤ. ဘၣ်မနုၤဃိလဲၣ်န့ၣ် ဖျိကၠီၤအမိၢ်ပၢ်န့ၣ်နီၤ အဝဲသ့ၣ်သူၣ်အီၣ်ဖျးအီၣ်တၢ်န့ၣ် အဝဲသ့ၣ်ပှ့ၤသူကသံၣ်ကသီသ့ၣ်တန့ၢ်ဘၣ်နီၤ, အစ့တအိၣ်လၢကပှ့ၤကသံၣ်ကသီယဲၢ်ဘၣ်. အဝဲသ့ၣ်သူဝဲဒၣ် တၢ်အ့ၣ်တၢ်ဆံၣ် ကျီၢ်အ့ၣ် မနၤအ့ၣ် ဆီအ့ၣ်သ့ၣ်ကါန့ၣ်လီၤယၤဒီးနီၤ. ဖဲန့ၣ် စဲကစၢ်န့ၣ် တၢ်တဲအီၤလၢ ကလဲၣ်ဟီလဲၣ် ယဟ့ၣ်နၤကကဲထဲအံၤလီၤ. နဆါလၢယစဲကကဲဧါ. နဆါလၢယစဲမ့ၢ်တကဲဘၣ်, နဟ့ၣ်ယၤဖီၣ်သဲးလၢယစဲမ့ၢ်တကဲဘၣ်န့ၣ် နလဲၤဆါလၢပှၤအိၣ် လဲၤဟ့ၣ်ဖီၣ်သဲးလၢပှၤဃၣ်ဃၢၤန့ၣ်ဝံၤလီၤ. မ့မ့ၢ်လၢ ဖျိကၠီၤအမိၢ်မုၢ်ဂၤဒီးခ့စဲးဟီဒုန့ၣ် အဝဲတၢ်ဒိးတၢ်လၢ်သ့ၣ်တဖၣ်အံၤန့ၣ် အဝဲကက့ၤပာ်ဃာ်အီၤဒီးပာ်ဃာ်ဝဲဒၣ်တသ့က့ဘၣ်. အဝဲမ့ၢ်ကလဲၤသြီဖီၣ်သဲးမ့ၢ်နီၤ ကလဲၤဟ့ၣ်ဖီၣ်သဲးလၢစဲလၢအဃၣ်ဃၢၤအီၤဒီး တသ့က့ဘၣ်. အဃိသတးန့ၣ် ဖဲပှၤဟ့ၣ်အီၤအပှ့ၤ ဖဲပှၤဟ့ၣ်အီၤကဲဒီး အဝဲဘၣ်ဆါဝဲဒၣ်န့ၣ်နီၤ. ဘၣ်မနုၤဃိလၢ ဖျိကၠီၤအမိၢ်မုၢ်ဂၤဒီးခ့စဲးန့ၣ် အတလဲၤဆါလၢပှၤစဲလၢအဃၣ်ဃၢၤဘၣ်လဲၣ်, အတလဲၤသြီဖီၣ်သဲးလၢပှၤဃၣ်ဃၢၤဘၣ်လဲၣ်န့ၣ် စဲလၢအဃၣ်ဃၢၤနၤအံၤသ့ၣ်န့ၣ် အဝဲသ့ၣ်အိၣ်ဒီး အဝဲသ့ၣ်အကစၢ်အဖီၣ်သဲး အကစၢ် ပကတဲယလဲၣ် ပှၤလၢသူၣ်တၢ်ဖိသ့ၣ်နၤသ့ၣ်မ့ၢ်နီၤ. အဃိသတးန့ၣ် ဒီးခ့စဲးန့ၣ် မၤတၢ်တဘၣ်နီတမံၤဘၣ်ဘျီဒုဒီး အဘၣ်ဆါဝဲအတၢ်ဒိးတၢ်လၢ်ဖဲ ညီနုၢ်အဝဲသီလီၤဝဲဒၣ်ဖီၣ်သဲးစဲတဖျၢၣ်အံၤမ့ၢ်နီၤ. တဲဝဲဒၣ်လၢ ပကိာ်ပူၤအံၤ တဘျီတခီၣ်န့ၣ် ပဟ့ၣ်ဂံၢ်ဟ့ၣ်ဘါလီၤပကစၢ်သးလၢ ဟ့ၣ်အစုတဂ့ၤ. ပအိၣ်မူလၢဟီၣ်ခိၣ်အံၤန့ၣ် တဘၣ်ဟ့ၣ်အစုဘၣ်, လဲၤခီဖျိဒူဒူ. ဘၣ်ဆၣ်သနာ်က့ ပတဲလၢပထးခိၣ်လီၤ. ပမ့ၢ်ဘၣ်သဂၢၢ်ဒီးဟီၣ်ခိၣ်ကလံၤမုၢ်, ပမ့ၢ်ဘၣ်သဂၢၢ်ဒီးတၢ်ဆီၣ်တံၢ်မၤနၢၤပှၤဒ်အံၤန့ၣ် ပသးဖိတဖျၢၣ်အံၤန့ၣ် အလီၤညါထဲလဲၣ်, ပသးဖိတဖျၢၣ်အံၤန့ၣ် တူၢ်ဘၣ်ဒ်လဲၣ်န့ၣ် ပကစၢ်သ့ၣ်ညါအဂ့ၤကတၢၢ်လီၤ. မုၢ်ဂၤဒီးခ့စဲး အလဲၤပာ်လီၤတၢ်ဒိးတၢ်လၢ်ဝံၤ အဟးက့ၤဘျီဒုန့ၣ်နီၤ, လၢကျဲဘၢတီၤန့ၣ် ကလံၤအီၤဒီးဟဲထီၣ်, မူခိၣ်အီၤဒီးစူၤလီၤ. ဖဲန့ၣ်အဆၢကတီၢ်န့ၣ် အမုၢ်ဂၤဒီးခ့စဲးန့ၣ် အဝဲထုးထီၣ်ကွၢ်ဝဲဒၣ်အစ့လၢအဆါတၢ်ဒိးတၢ်လၢ်သ့ၣ်န့ၣ်န့ၣ်မ့ၢ်နီၤ. မုၢ်ဂၤဒီးခ့စဲးန့ၣ် အဝဲကွၢ်လီၤဝဲဒၣ်အစ့ စ့လၢအဆါတၢ်န့ၢ်သ့ၣ်တဖၣ်အံၤန့ၣ်နီၤ, တနံၤဘၣ်တနံၤန့ၣ် ဒ်ယံာ်ဒီးဒ်အဆါတၢ်န့ၢ်လီၤစှၤလီၤ. ဒ်ယံာ်ဒီးဒ်စ့သ့ၣ်တဖၣ်အံၤနီၤ, န့ၢ်လီၤစှၤမးလီၤစှၤလီၤ. အဃိသတးန့ၣ် မုၢ်ဂၤဒီးခ့စဲးန့ၣ် ကွၢ်လီၤဝဲဒၣ်အစ့ဘျီဒုဒီး အသူၣ်အုးသးအုးအသးဟဲကးထီၣ်ဘျီဒုန့ၣ် အဟီၣ်ဝဲဒၣ်ဖဲကျဲကပၤန့ၣ်နီၤ. ပသးကိးထဲလဲၣ်ထဲလဲၣ် ဘၣ်ဆၣ်သနာ်က့ တဘျီတခီၣ်ဒု ပကဟီၣ်ဘၣ်ဖုးဒုကအိၣ်က့ၤဧါသၢ. ဘၣ်မနုၤဃိလဲၣ် တၢ်လၢပှၤကညီန့ၣ် တဘျီတခီၣ်န့ၣ် တၢ်လၢအတူၢ်ဝဲတန့ၢ်ဘၣ်, တၢ်လၢအဘၣ်ယူၢ်လီၤဃာ်ဝဲ, တၢ်လၢအဘၣ်ပၢၤဃာ်ဝဲဒၣ်လၢအသးပူၤန့ၣ် မ့ၢ်အါတလၢန့ၣ် အဖျိးထီၣ်ကဒါအံၤသ့လီၤတမ့ၢ်ဧါ. ပဝဲဒၣ်ပပှၤကညီတဂၤဒီးတဂၤ အစုအခီၣ်အမဲာ်ချံသ့ၣ်မနုၤသ့ၣ်နီၤ မ့ၢ်လီၤဂာ်လိာ်သးဘၣ်ဆၣ်သနာ်က့န့ၣ် မ့မ့ၢ်လၢပသးဖိတဖျၢၣ်အံၤဟီဒုန့ၣ် သးကိးဒုကအိၣ်တနီၤနီၤ, သးဆံးကအိၣ်တနီၤ, ဂံၢ်ဆူၣ်ကအိၣ်တနီၤ, ဂံၢ်စၢ်ကအိၣ်တနီၤလီၤ. အမုၢ်ဂၤဒီးခ့စဲးန့ၣ် အဝဲကွၢ်လီၤဝဲဒၣ်အစ့သ့ၣ်တဖၣ်အံၤဝံၤဘျီဒုန့ၣ်နီၤ, တၢ်စူၤအီၤဒီးလီၤကယၤထီၣ်ကယီကယီလံအဃိသတးန့ၣ် အဝဲဝံထီၣ်က့ၤဝဲဒၣ်ဒီးအကု, အဝဲဟးထီၣ်ကဟးက့ၤယၤဒီးနီၤ, အဝဲဟးထီၣ်ဘျီဒုန့ၣ်နီၤ လၢတဖျးမဲာ်တီၢ်ပူၤန့ၣ် ကါတခိၣ်ဟဲနုာ်လီၤလၢအစ့ဘျီဒုန့ၣ် ဘျၢၣ်ဝဲဒၣ်မုၢ်ဂၤဒီးခ့စဲးန့ၣ်လီၤ. တ့လဲၣ်ဧၢ, တ့လဲၣ်. ပှၤသးပှၢ်တဂၤ အအိၣ်လၢတၢ်စူၤကျါဘျီဒုန့ၣ် အကိးကၠိတၢ်လဲၤလိၤ. ပှၤကိးတၢ်လၢတၢ်စူၤကျါတဂၤအံၤန့ၣ် အကဲဝဲဒၣ် ဖျိကၠီၤအပၢ်အသကိးအတံၤစ့ၣ်သီလီၤ. ဘၣ်လဲၣ်စ့ၣ်သီ, လၢတၢ်စူၤတၢ်လီၤဆၢကတီၢ်အံၤ နကိးတၢ်ကရီကဒါတၢ်တဘၢဘၢအံၤညါန့ၣ်, ခ့စ့ၣ်, ခ့စ့ၣ်, နမါခ့စ့ၣ်သံလံ. ခီဖျိလၢအတံၤစ့ၣ်သီအတၢ်တဲတဖျၢၣ်အံၤအဃိသတးန့ၣ် အဝဲသ့ၣ်ဒီဖိပၢ်ခံဂၤနီၤ ဖျိကၠီၤဒီးအပၢ်ခံဂၤအံၤန့ၣ် ဖုးဘၣ်အသးဒိၣ်မး. နမါခ့စ့ၣ် အလဲၤဆါတၢ်ဝံၤ အဟးက့ၤလၢကျဲအဆၢကတီၢ်န့ၣ် ကါတဲာ်ဘၣ်အီၤ, အသံတထံၣ်ဃီဖဲန့ၣ်လီၤ. တုၤလၢဖၠိကၠီၤပၤအတံၤတဲာ်လါတဂၤအံၤနီၤ, တုၤလၢအဝဲနၢ်ဟူဘၣ်ဝဲဒၣ်ကၠါအံၤဘျီဒုန့ၣ် အဝဲတူၢ်တန့ၢ်လၢၤဘၣ်. အခီၣ်သ့ၣ်တဖၣ်န့ၣ် လီၤစၢ်ဘျီဒုန့ၣ်နီၤ, အဝဲလီၤဃံၤဝဲဒၣ်လၢဟီၣ်ခိၣ်လိၤန့ၣ် ဖိသၣ်ဖိဖၠိကၠီၤအမိၢ်တအိၣ်လၢၤဘၣ်အံၤန့ၣ် န့ၢ်ဝဲဒၣ်တဘျုးနံၤတဘျုးသီထီၣ်လံ. ဘၣ်ဆၣ်သနာ်က့ မ့မ့ၢ်လၢဖၠိကၠီၤဒီးအပၢ်ဟီဒုန့ၣ် အဝဲသ့ၣ်ကွၢ်လီၤသးမဲာ်တဘျးတဘျးလီၤဒုန့ၣ် တတဲသကိးဘၣ်တၢ်နီတထံၣ်ဘၣ်. ဘၣ်မနုၤဃိလဲၣ်, ဖၠိကၠီၤနၤအံၤသ့ၣ်ပှဲၤဒီးတၢ်သူၣ်အုးသးအုး, ပှဲၤဒီးတၢ်သူၣ်ဆံးသးဆံး, အပၢ်နၤအံၤသ့ၣ်ဒီးသူၣ်အုးသးအုးက့ၤအဃိသတးန့ၣ် အဝဲသ့ၣ်အိၣ်တဂၤလၢကစၢ်လီၢ်ကစၢ်ကျဲဒီးကွၢ်လီၤသးဘျးဘျးယါန့ၣ်နီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ဖၠိကၠီၤပၤအတံၤတဲာ်လါန့ၣ်နီၤ, အဝဲတမၤတၢ်မၤနီတမံၤလၢၤဘၣ်နီၤ. အဝဲစုလီၤဖျုခီၣ်လီၤဖျုဘျီဒုန့ၣ် အဝဲအီထဲသံးလဲၤလဲၤလီၤ. ကျိၣ်ဖိစ့ဖိလၢအဃုပာ်ဝဲဒၣ်န့ၣ်နီၤ, အီဝဲဒၣ်သံးလၢာ်လံ. မ့မ့ၢ်လၢ ဖိသၣ်ဖိဖၠိကၠီၤဟီဒုန့ၣ်နီၤ, အဝဲသးသယုၢ်ဘၣ်အမိၢ်, အနီၣ်ထီၣ်ဘၣ်အမိၢ်ဘျီဒုန့ၣ် အဝဲဟီၣ်ကိးမုၢ်နၤဒဲး ဘျီဒုန့ၣ် အဝဲဆိကမိၣ်ထီၣ်ဝဲဒၣ်လၢ တၢ်တနံၤန့ၣ် ယမ့ၢ်လဲၤပိာ်ယမိၢ်ခံဒု တမ့ၢ်လၢယမိၢ်ကကဲထီၣ်သးကါအံၤဘၣ်နီၤ. ခီဖျိလၢအဝဲတလဲၤပိာ်ဘၣ်အမိၢ်ခံဘၣ်အဃိန့ၣ် အမိၢ်န့ၣ်ကဲထီၣ်သးကါအံၤလီၤနီၤ. အမိၢ်ကဲထီၣ်သးကါအံၤန့ၣ် ခီဖျိလၢအဃိလီၤ. ဖၠိကၠီၤန့ၣ် အဝဲဆိကမိၣ်ထီၣ်တခီခီ ဟီၣ်တခီခီလီၤဒုန့ၣ် အဝဲပာ်ဒ့ၣ်ပာ်ကမၣ်လီၤအသးလီၤ. တၢ်ဆၢကတီၢ်ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်ဆၢကတီၢ်န့ၣ် ကဲဝဲဒၣ်ကသံၣ်သရၣ်ဘျီဒုဒီး တၢ်ဆၢကတီၢ်န့ၣ် မၤဘျါက့ၤဝဲဒၣ် ဖၠိကၠီၤအတၢ်တူၢ်ဘၣ်သ့ၣ်တဖၣ်န့ၣ်လီၤ. ဖၠိကၠီၤန့ၣ် ကၢ်သိးဒီးအဝဲကဘၣ်လီၢ်ဂ့ၤန့ၣ်နီၤ အကစၢ်ဘၣ်ဂုာ်ကျဲးစၢးဝဲပှၤတဃဲၤ. ဘၣ်မနုၤဃိလၢဖၠိကၠီၤန့ၣ် အဝဲဂုာ်ထူၣ်ဖျဲးထီၣ်သးန့ၣ်လဲၣ်န့ၣ်နီၤ, အဝဲမ့ၢ်တမၤတၢ်မၤယ့ၢ်ဘၣ်နီၤ, မ့ၢ်ဆ့ၣ်နီၤဟီၣ်ကိးနံၤဒဲးဒီးတဖံးတမၤ, အပၢ်နၤအံၤသ့ၣ်ဒီးအီသံးကိးနံၤဒဲးဒီးတဖံးတမၤဘၣ်ဒု အဝဲသ့ၣ်ဒု တမ့ၢ်လၢ ကအိၣ်မူဘၣ်လၢဟီၣ်ခိၣ်အံၤလၢၤဘၣ်. အဃိသတးန့ၣ် ဖၠိကၠီၤန့ၣ်ဂုာ်ကျဲးစၢးဝဲဒၣ်ဒ်သိးဒီး အကဖံးကမၤတၢ်မ့ၢ်နီၤ လၢတနံၤဘၣ်တနံၤအဂီၢ် လၢအဝဲသ့ၣ်ဒီဖိပၢ်ခံဂၤအတၢ်အိၣ်မူအဂီၢ်ယၤဒီးနီၤ. ကယဲၢ်မ့ၢ်တၢ်ဖံးတၢ်မၤလၢဟံၣ်ပူၤဃီပူၤသ့ၣ်န့ၣ် ဖၠိကၠီၤဘၣ်မၤဝဲဒၣ်တဂၤလီၤနီၤ. ဘၣ်ဟံးမူဒါလီၤဒုန့ၣ် အဝဲဘၣ်မၤဝဲဒၣ်ခဲလၢာ်. မ့မ့ၢ်လၢအပၢ်အသကိး အမံၤလၢအတံၤသီစဲးတဂၤအံၤနာ်က့သ့ၣ်န့ၣ် စဲးသီဟီဝဲနီၤ, sorry, အတံၤစဲးသီနာ်က့သ့ၣ်န့ၣ် အတၢ်ဟဲဟးလၢအအိၣ် ဟဲကွၢ်ထွဲ ဟဲကွၢ်စူၣ်အီၤမးမးလီၤနီၤ. တၢ်အီၣ်တၢ်အီသ့ၣ်မနုၤသ့ၣ် အဝံၣ်အဆၢမ့ၢ်အိၣ်ဒီး အဝဲဟဲကၠီၤန့ၢ်ဝဲဒၣ် ဖၠိကၠီၤယ့ၣ်နီၤ. တတီၤညါအံၤ အဖၠိကၠီၤပၢ်တဂၤန့ၣ် အတၢ်အိၣ်ဆူၣ်အိၣ်ချ့တဂ့ၤအါအါလၢၤဘၣ်. ခီဖျိလၢအီသံးအါအဃိသတးန့ၣ် အသူၣ်သ့ၣ် အပသိၣ်သ့ၣ်မနုၤသ့ၣ်န့ၣ် အတၢ်တမၤတၢ်မၤအါလၢၤဘၣ်. ဘၣ်တနံၤအတံၤစဲးသီန့ၣ် အဟဲဝဲဒၣ်လၢ ဖၠိကၠီၤအိၣ်ဘျီဒုန့ၣ် အဝဲတိလိာ်သးဒီးဖၠိကၠီၤအပၢ် ဘျီဒုန့ၣ် အဝဲတဲဝဲဒၣ်ဖၠိကၠီၤအပၢ်လၢ တဲလၢ ယကွၢ်နၤအံၤ နမဲာ်နနါသ့ၣ်ဆီတလဲထီၣ်သးလၢာ်လံ. နကစဲးအိၣ်ကကါအံၤလီၤဧါ? နကွၢ်နဖိန့ၣ်နီၢ်ဆံးဒံးလီၤ. နမ့ၢ်စဲးအိၣ်ကကါအံၤဒုး တကဲထီၣ်လၢၤဘၣ်. ယကွၢ်နၤအံၤ နတၢ်ဆူးတၢ်ဆါဒ်အံၤဒီးဒ်နးထီၣ်လီၤ. အဝဲန့ၣ်မးန့ၣ် နတပတုာ်အီသံးဒံးဘၣ်. နကဲယသကိးအဃိန့ၣ် ယတဲနၤလီၤနီၤ. နမ့ၢ်သးဟ့သးဟဲထီၣ်ယၤနၤအံၤသ့ၣ်န့ၣ် ယမၤတဘၣ်ဘၣ်. နကွၢ်ဘၣ်န့ၢ်အီၤနဖိန့ၣ် အနီၢ်ကစၢ်ဒီးအနီၢ်န့ၣ် အဘၣ်မၤတၢ်မၤန့ၣ် အကြၢးလိာ်သးဧါ. နၤတဂၤအံၤသ့ၣ်တၢ်ဝံၤဒီးဝံၤလံဒီး ဖျ့ဒီးတယါသၢ. နကစၢ်န့ၣ် နမ့ၢ်တအဲၣ်လီၤနသးဘၣ်, နမ့ၢ်တလီၤကီလီၤနသးဘၣ်နၤအံၤသ့ၣ်န့ၣ် နဖိအတၢ်အိၣ်မူခါဆူမဲာ်ညါန့ၣ်အိၣ်ဒံး. စဲးသီဧၢ, ယၤနာ်က့သ့ၣ် ယဂုာ်ကျဲးစၢးပတုာ်လဲၤလိယဲလဲၣ်. တၢ်မ့ၢ်သးယၤ ဆၢကတီၢ်မ့ၢ်ဘၣ်န့ၣ် ယစုတနီၤခီၣ်တနီၤထီၣ်န့ၣ် ယကပၢၤကဝါထီၣ်ဘျီဒုန့ၣ် ယမ့ၢ်အီၣ်ဘၣ်တကဲမး ယအိၣ်မုာ်ထီၣ်က့ၤလီၤအဃိသတးန့ၣ် မ့မ့ၢ်လၢအတံၤစဲးသီဟီဒုန့ၣ်နီၤ ကနၣ်ဝဲဒၣ်အသကိး အတံၤတဲာ်လါအတၢ်တဲအီၤဒ်အံၤဘျီဒုန့ၣ် တံၤစဲးသီန့ၣ် အဝဲဂံၤဂုာ်ခိၣ်ဘျီဒုဒီး ကသါတဖိလီၤဝဲဒၣ်လၢဖးထီ ဝံၤဘျီဒုန့ၣ် အတံၤစဲးသီန့ၣ် ဃၣ်ကွၢ်ဃီၤလၢဖၠိကၠီၤအိၣ်ဘျီဒုန့ၣ် တဲဝဲဒၣ်, ဖၠိကၠီၤဧၢ, ကွၢ်ထွဲနပၢ်မ့ၢ်ဂ့ၤနီၤ ဖိဒိၣ်ခွါ, တံၤကက့ၤပာ်စၢၤလီၤ. တညီဘၣ်, တညီဘၣ်. ဖ ဖံအိၣ်ကၠီၤအပၢ်အသကိးအတံၤစ့ၣ်သီန့ၣ် ကသါတဖိလီၤဘျီဒုဒီး တဲထီၣ်ဝဲဒၣ်ကန့ၣ်တထံၣ်ဘျီဒုန့ၣ် ဟးထီၣ်ကွံာ်ဝဲဒၣ်လၢ ဖံအိၣ်ကၠီၤသ့ၣ်အဟံၣ်အမဲာ်ညါန့ၣ်လီၤ. မၤကဒီးလၢခံတနံၤန့ၣ်နီၤ လၢဂီၤခီဆၢကတီၢ် ဒ်အညီနုၢ်န့ၣ်ယါဒီးနီၤ ဖံအိၣ်ကၠီၤန့ၣ် မၤဝဲအတၢ်ဖံးတၢ်မၤလၢဘၣ်မၤဝဲဒၣ်သ့ၣ်တဖၣ် ခီဖျိလၢဖံအိၣ်ကၠီၤန့ၣ် အဝဲဘၣ်မၤတၢ်မၤတဂၤ, ဟံၣ်တၢ်မၤအီၤဒီးအဝဲဘၣ်မၤ, စံာ်တၢ်မၤအီၤဒီးအဝဲဘၣ်မၤနီၤ, တၢ်ဒိးကျိးတၢ်မၤအီၤဒီးအဝဲဘၣ်မၤ, အဃိသတးန့ၣ် ဖံအိၣ်ကၠီၤန့ၣ်နီၤ တနံၤဘၣ်တနံၤ တလါဘၣ်တလါန့ၣ် ဒ်ယံာ်ဒ်ဃဲၤလီၤလီၤ. ဖဲန့ၣ် ဖံအိၣ်ကၠီၤအပၢ်အတံၤတ့ၢ်လါန့ၣ်နီၤ အဝဲကွၢ်ဝဲဒၣ်အဖိဘျီဒုဒီး အဝဲသးကညီၤဘၣ်ဝဲဒၣ်က့ၤ, ဘၣ်ဆၣ်သနာ်က့ အဝဲဟီဒုဒီး ကဲထီၣ်ပှၤတဂၤလၢတဆူၣ်တချ့ဘၣ်တမ့ၢ်ဧါ. အဝဲကိးဝဲဒၣ်အဖိဘျီဒုဒီး အဖိဖံအိၣ်ကၠီၤန့ၣ် အတၢ်လဲၤဃီၤလၢအအိၣ်ယၤဒီးနီၤ အတၢ်လဲၤလၢအအိၣ်ဘျီဒုန့ၣ်နီၤ အတံၤတ့ၢ်လါန့ၣ် ပူၤလဲၤဝဲဒၣ်အဖိ ဖံအိၣ်ကၠီၤအခိၣ်သၣ်ဃံဘျီဒုန့ၣ် တဲဝဲဒၣ်လၢ ဖိခွါဖံအိၣ်ကၠီၤဧၢ, နနၢ်လိၤညါနၤအံၤနကျိးမးနီၤ. တဲဝဲဒၣ်အဖိဒ်န့ၣ်ဘျီဒုန့ၣ် နံၤထီၣ်ပၠးဝဲဒၣ်အဖိခွါဖံအိၣ်ကၠီၤယၤဒီး စးထီၣ်လၢ ဖံအိၣ်ကၠီၤအမိၢ်ဒီးက့ၤစ့ၣ်သံဝံၤန့ၣ်နီၤ, အဝဲသ့ၣ်ဒီဖိပၢ်ခံဂၤအံၤ တတဲသကိးလိာ်သးတၢ်နီတထံၣ်ဘၣ်, တနံၤထီၣ်နီတထံၣ်ဘၣ်နီၤ. တၢ်တနံၤညါအံၤဒုး အဝဲသ့ၣ်ဒီဖိပၢ်ခံဂၤအံၤနီၤ နံၤထီၣ်ဝဲဒၣ်အဆိကတၢၢ်တဘျီ ဖိခွါဧၢ, နၤအံၤနကျိးမး, ကနၣ်လီၤဖိခွါ. ပပၢ်အိၣ်မံဆူၣ်ထီၣ်ခဲကိးန့ၣ်ဧါဖိခွါ. ပပၢ်ကမၤတၢ်မၤ, ပပၢ်ကမၤတၢ်မၤနီၤဖိခွါနီၤ, ပပၢ်ကပာ်က့ၤနၤလၢကၠိ, နတဘၣ်မၤတၢ်မၤကီကီကဲခဲကၢအံၤလၢၤဘၣ်. ပပၢ်ကဆှၢနၤလၢကၠိတုၤလၢအန့ၣ်နီၤ. အၢ ပၢ်ဧၢ, တဘၣ်နီတမံၤဘၣ်ပၢ်, လၢနၤအီၤ, အိၣ်ဒ်သိးနကအိၣ်ဆူၣ်အိၣ်ချ့ထီၣ်ချ့ချ့နီၤပၢ်နီၤ, တဘၣ်လိၣ်ကိၢ်တၢ်လၢယဂီၢ်တဂ့ၤပၢ်, ယတထီၣ်ဘၣ်ကၠိဘၣ်နၤအံၤသ့ၣ်န့ၣ် တဘၣ်နီတမံၤဘၣ်. အခါအံၤ ယသ့ၣ်ညါလၢယပၢ်အိၣ်လၢယကပၤဒံးအဃိသတးန့ၣ်, ယတဘၣ်တၢ်နီတမံၤဘၣ်ပၢ်ဧၢ, ယဂံၢ်ယဘါအိၣ်ပှဲၤပှဲၤလီၤ. တၢ်တနၤန့ၣ် ကဲထီၣ်ဝဲဒၣ်နၤတနၤလၢအဝဲသ့ၣ်ဒီဖိပၢ်ခံဂၤအံၤ အသူၣ်ခုသးခုဒိၣ်မး. မုၢ်ဝါထီၣ်လၢခံတနံၤဘျီဒုန့ၣ်, ဖံအိၣ်ကၠီၤန့ၣ် အဝဲကၠီၤထီၣ်ဒီးထးခးဘျီဒုန့ၣ်, လဲၤဃုယူၤခးအီၣ်ညၣ်ယၤဒီး, ဘျီဒုန့ၣ် အဝဲပာ်လီၤသးလၢ ယကခးအီၣ်ညၣ်မ့ၢ်အါမးနီၤ, အဝဲန့ၣ်မး ယပၢ်န့ၣ် ကအီၣ်ဘၣ်ကသူ ကသူညၣ်မးနီၤ. တၢ်တတီၤညါအံၤန့ၣ် အပၢ်န့ၣ်တအီၣ်ဘၣ်ကသူလၢၤဘၣ်ဖးယံာ်လံ. ဖံအိၣ်ကၠီၤန့ၣ် အဝဲယူၤခးအီၣ်ညၣ်တခီခီ, ဘျီဒုန့ၣ် အဝဲဆိကမိၣ်ထီၣ်ဝဲဒၣ်ဒီးအပၢ် အကက့ၤကၠီၤဒုးအီၣ်အပၢ်ညၣ်ဘျီဒုန့ၣ်နီၤ, အဝဲယူၤခးအီၣ်ညၣ်တခီခီဒီး အဝဲသူၣ်ခုသးခု. ပၢ်ဧၢ, ဝ့ပၢ်, တနံၤညါအံၤ ယန့ၢ်အီၣ်ညၣ်တစှၤဘၣ်, န့ၢ်အီၣ်ညၣ်ဒီဒူၣ်ညါ, ပကဖီအီၣ်ဒ်လဲၣ်ပၢ်. မ့မ့ၢ်လၢအပၢ်ဟီဒုန့ၣ်နီၤ အကလုၢ်တသီၣ်ထီၣ်နီတထံၣ်ဘၣ်. အတံၤတ့ၢ်လၢ်န့ၣ်နီၤ အညီနုၢ်အဝဲဆ့ၣ်နီၤဝဲဒၣ်လၢအဟံၣ်မဲာ်ညါလီၤဒုန့ၣ်, အဝဲကွၢ်လီၤဒၣ်လၢကျဲပူၤဘျီဒုန့ၣ် အဝဲအိၣ်ခိးကွၢ်လီၤအဖိခိၣ်မးမးလီၤ. ပၢ်ဧၢ, ယပၢ်တဂၤမ့ၢ်အလဲၤက့ၤဖဲလဲၣ်. ဖဲန့ၣ်ဖံအိၣ်ကၠီၤန့ၣ် အဝဲက့ၤထီၣ်လၢဟံၣ်ပူၤဘျီဒုဒီး အဝဲဟးဃုကွၢ်တၢ်မးနီၤ. ဖံအိၣ်ကၠီၤတဂၤ ခီဖျိလၢအထံၣ်တၢ်တခါအဃိန့ၣ်, ကိးပသူထီၣ်ဒီးအကလုၢ်ဖးဒိၣ်ဘျီဒုန့ၣ်, ဟီၣ်ဝဲဒၣ်တထံၣ်ဃီန့ၣ်လီၤ. ဖံအိၣ်ကၠီၤကိးပသူထီၣ်ဒီးအဟီၣ်သီၣ်အံၤန့ၣ်, လီၤသးဘၣ်ဒိဒိၣ်မး. အခါအံၤန့ၣ် ဖံအိၣ်ကၠီၤတဂၤ လၢအတၢ်အိၣ်မူအပူၤန့ၣ် ပှၤတအိၣ်နီတဂၤလၢၤဘၣ်. အိၣ်တီၢ်က့ၤဝဲဒၣ်ထဲအီၤတဂၤန့ၣ်လီၤ. အခါအံၤ ဖံအိၣ်ကၠီၤအသးသဟီၣ်သ့ၣ် အသးဂံၢ်ဘါသ့ၣ်တဖၣ်န့ၣ် လီၤညါန့ၣ် လီၤညါလၢအဖီလာ်ကတၢၢ်ချးလီၤ. မ့မ့ၢ်လၢအတံၤစ့ၣ်သီဟီဒုန့ၣ်နီၤ, အဝဲတအိၣ်လၢၤဖဲသဝီတဖျၢၣ်အံၤပူၤလၢၤက့ဘၣ်. အတံၤစ့ၣ်သီန့ၣ် အဝဲလဲၤပၠီအိၣ်က့ၤဝဲဒၣ်လၢအဖိခွါအိၣ်အသဝီမးနီၤ. အတံၤစ့ၣ်သီန့ၣ် အတၢ်ကိးအီၤဒ်လၢကလဲၤအိၣ်ဒီးအီၤန့ၣ်, ဘၣ်ဆၣ်သနာ်က့ မ့မ့ၢ်လၢ ဖံအိၣ်ကၠီၤဟီဒုန့ၣ် ပကတဲယါလဲၣ်နီၤ, အဝဲအသူၣ်ဆံးသးဆံး အတၢ်သူၣ်အုးသးအုးသ့ၣ်တဖၣ်အံၤ ပှဲၤအသးပူၤအဃိသတးန့ၣ်နီၤ, ဘျီဒုန့ၣ် အဝဲဆိကမိၣ်ထီၣ်ဝဲဒၣ်လၢ အဝဲမ့ၢ်လဲၤအိၣ်ဒီး အတံၤစ့ၣ်သီန့ၣ် ကကဲထီၣ်တၢ်တံာ်တာ်လၢအတံၤစ့ၣ်သီသ့ၣ်အဂီၢ်က့ၤယါဒီးနီၤ. အဃ အဃိသတးန့ၣ် ဖၠူကၠီၤန့ၣ်နီၤ အတံၤစ့ၣ်သီကိးနၤအံၤသ့ၣ်န့ၣ် အဝဲတလဲၤအိၣ်ပိာ်ဝဲဒၣ်တံၤစ့ၣ်သီအခံဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ဖၠူကၠီၤန့ၣ် အဝဲဘံၣ်ထီၣ်ဘိၣ်ထီၣ်တၢ်ဘိၣ်ဘျီဒုန့ၣ် အဝဲဟးထီၣ်ကွံာ်ဝဲဒၣ်လၢအသဝီပူၤမးနီၤ, ဟးဝဲဒၣ်ဖဲအခိၣ်ကတိၤလီၤယၤဒီး ဖၠူကၠီၤန့ၣ် အဝဲဟးဟးဟးဘျီဒုန့ၣ် အဝဲလဲၤတုၤဝဲဒၣ်လၢအမိၢ်လဲၤဆါဝဲဒၣ်တၢ်ဒိးတၢ်လၣ်အလီၢ်မးနီၤ. တုၤလၢအဝဲလဲၤတုၤလၢဝ့ၢ်ဖိတဖျၢၣ်လၢအမိၢ်လဲၤကၠီၤဆါတၢ်ဒိးတၢ်လၣ်အံၤဘျီဒုန့ၣ်နီၤ ဖၠူကၠီၤန့ၣ် အဝဲသးသယုၢ်ဘၣ်အမိၢ် နီၣ်ထီၣ်ဘၣ်က့ၤဝဲဒၣ်အမိၢ်လီၤဒုန့ၣ်နီၤ အဝဲဟီၣ်ကဒီးဝဲဒၣ်န့ၣ်လီၤ. ဖၠူကၠီၤန့ၣ်နီၤ ထွါက့ၤဝဲဒၣ်အမဲာ်ထံဘျီဒုန့ၣ် အဝဲလဲၤဝဲဒၣ်လၢ ဆိုင် တဖျၢၣ်မးနီၤ. ဆိုင် တဖျၢၣ်န့ၣ် ညီနုၢ်အမိၢ်ဟဲသီလီၤဝဲဒၣ် ဖောက်သည် မးနီၤ, တၢ်ဒိးတၢ်လၣ် အ ဖောက်သည် ယၤဒီးနီၤ. ဖၠူကၠီၤန့ၣ် ဆိကမိၣ်ထီၣ်ဝဲဒၣ်လၢ ယကဆဲးအိၣ်မူအဂီၢ်ဒီး ယကလဲၤပျးဘၣ်လၢယမိၢ်အ ဖောက်သည် တဂၤန့ၣ်အိၣ်ဒံးဧါနီၤ, ယကလဲၤဃ့ပျးဘၣ်တၢ်ဖံးတၢ်မၤဒံး, မ့ၢ်ကန့ၢ်တၢ်မၤတခါခါဧါ. ဖၠူကၠီၤန့ၣ် အဝဲလဲၤတုၤဝဲဒၣ်လၢအမိၢ် ဖောက်သည် တၢ်ဒိးတၢ်လၣ်အ ဆိုင် ဘျီဒုန့ၣ် အဝဲထံၣ်ဝဲဒၣ်လၢဖါတံၢ်တဂၤမးနီၤ, ဆိုင် ကစၢ်ဖါတံၢ်တဂၤဘျီဒုန့ၣ် အဝဲတဲဝဲဒၣ်, ဂီၤလၢဂ့ၤလီၤတံၢ်ဧၢ, မုၢ်ဂၤအိၣ်ဧါ. မ့မ့ၢ်လၢ ဆိုင် ကစၢ်အဝၤဟီဒုန့ၣ်နီၤ, အတၢ်ထံၣ်လီၤ ဖၠူကၠီၤဘျီဒုန့ၣ် တဲဝဲဒၣ်, အိ, နၤအံၤ ဒေါ်ခင်စိန် အဖိဧါသၢ, ဖဲနမိၢ်သံခါန့ၣ် အတံၤတန့ၢ်လဲၤဘၣ်က့ဘၣ်, နပၢ်သံအီၤဒီးအတံၤတန့ၢ်လဲၤဘၣ်က့ဘၣ်, အဃိသတးန့ၣ် ဝံသးစူၤလီၤနီၤ. ဘျီဒုန့ၣ်နီၤ ဆိုင် ကစၢ်အဝၤန့ၣ် တၢ်စံးအီၤလၢ နတၢ်ဂ့ၢ်လီၤတိၢ်လီၤဆီအိၣ်တမံၤမံၤဧါ. တအိၣ်နီတမံၤဘၣ်တံၢ်, ယအဲၣ်ဒိးစံးနၤလၢ မ့ၢ်တၢ်ဖံးတၢ်မၤလၢယဂီၢ်ကအိၣ်တခါခါဧါ. အါနၢ်ဘၣ်နၤဒၣ်ဒုး, တတီၤညါအံၤ ယ ဆိုင် နၤအံၤသ့ၣ်န့ၣ် ယဆါတၢ်တမုာ်အါဘၣ်, နီၤ, နီၢ်ဖိဒိၣ်ခွါနီၤ. မ့ၢ်တံၢ်, တဘၣ်နီတမံၤဘၣ်, တၢ်ဘျုးလီၤ. တုၤလၢဖၠူကၠီၤဟးထီၣ်လၢ ဆိုင် တဖျၢၣ်အမဲာ်ညါဘျီဒုန့ၣ်နီၤ, မ့မ့ၢ်လၢ ဆိုင် ကစၢ်ဖဲမုၢ်ကအဝၤတဂၤန့ၣ်မးနီၤ အမါဟးက့ၤတုၤ, အမါဟီဒုန့ၣ် အမံၤလၢ ဒေါ်ငွေခင်, ညီနုၢ်အဝဲပှ့ၤတၢ်ဒိးတၢ်လၣ်လၢ ဖၠူကၠီၤအမိၢ်အိၣ်မးနီၤ. ခီပညီန့ၣ် အဝဲသ့ၣ်ဒီမိၢ်ဝၤလီၤယၤဒီးနီၤ, ဒေါ်ငွေခင် ဟဲက့ၤတုၤဘျီဒုဒီး အထံၣ်ဖၠူကၠီၤဘျီဒုန့ၣ်, ဟ့, တၢ်ဖိဒိၣ်ခွါ, နၤအံၤ ဒေါ်ခင်စိန် အဖိခွါတမ့ၢ်ဧါ. မ့ၢ်မုၢ်ဧါ. ဖဲမုၢ်ကၢၢ်န့ၣ် နတဲယဝၤမနုၤဒ်လဲၣ်. အိ, ယစံးအီၤလၢမ့ၢ်တၢ်မၤလၢယဂီၢ်ကအိၣ်တခါခါ. ဖဲန့ၣ်နီၤ မုၢ်ဂၤ ဒေါ်ငွေခင် န့ၣ် အဝဲကွၢ်လီၤသးဒီးအဝၤမဲာ်တဂၤတဘျီဘျီဒုန့ၣ်, အဝဲနံၤထီၣ်ဝဲမိၢ်လံၤလံၤ မိၢ်လံၤလံၤဘျီဒုန့ၣ် အဝဲတဲဝဲဒၣ်ဖၠူကၠီၤလၢ အိၣ်ဝဲသု လၢနဂီၢ်ဒုးတၢ်မၤအိၣ်ဝဲ, တၢ်မ့ၢ်သး နမ့ၢ်တဟဲမၤတၢ်မၤလၢယအိၣ်ဘၣ်နၤအံၤသ့ၣ်န့ၣ်, နကန့ၢ်ဘၣ်လါလဲကၢ်သိး ပှၤမၤတၢ်မၤဖိလၢယအိၣ်လီၤမး. တၢ်မၤဟီဒုန့ၣ် နကဘၣ်ဟဲဆှၢန့ၢ်ယၤတၢ်ဒိးတၢ်လၣ်တၢ်သူတၢ်သၣ်ကၢ်သိးဒီးအပူၤကွံာ်လၢညါ နမိၢ်ဟဲဆှၢန့ၢ်ယၤမး. မ့မ့ၢ်လၢ ဖၠူကၠီၤဟီဒုန့ၣ် တဲက့ၤဝဲဒၣ်သထ့မုၣ် ဒေါ်ငွေခင် လၢ ယၤတဂၤလီၤဒုး ယမၤတသ့ဘၣ်ပၠးလဲၣ်. မ့မ့ၢ်လၢသထ့မုၣ် ဒေါ်ငွေခင် ဟီဒုန့ၣ် က့ၤတဲဝဲဒၣ်ဖၠူကၠီၤလၢ တဘၣ်လိၣ်နကိၢ်ဘၣ်, ယကပျၢ်လီၤန့ၢ်ဒၣ်ဝဲနၤ ပှၤမၤတၢ်ဖိမးနီၤ, ပှၤလၢကမၤစၢၤနၤ. ဖၠူကၠီၤန့ၣ်နီၤ အဝဲ ဆိကမိၣ်ထီၣ်ဝဲဒၣ်လၢ အိ, ယၤအံၤ ယကန့ၢ်ဘၣ်လါလဲကၢ်သိးဒီး ပှၤန့ၢ်လါလဲက့လီၤမုၢ်နီၤ. ဖဲန့ၣ်ဖၠူကၠီၤန့ၣ် အဝဲသးခုဝဲဒၣ်ဒိၣ်မး. အဃိသတးန့ၣ် ဖၠူကၠီၤတဂၤ အဝဲဒ်အမ့ၢ်ဖိသၣ်တဂၤအသိးမးနီၤ, အဝဲတကျၢၤဆၢတဲာ်ပဲာ်ဖးနီၤဖးတၢ် လၢအကဆိးကတ့ၤယီၤယီၤယဲဘၣ်မးနီၤ. အဃိသတးန့ၣ် အဝဲနၢ်ဟူထီၣ်ဝဲဒၣ်လၢကန့ၢ်လါလဲကန့ၢ်ဘၣ်စ့အဃိသတးန့ၣ်နီၤ, ဒ်အမ့ၢ်ဖိသၣ်တဂၤအသိးဒီး အဝဲအၢၣ်လီၤတူၢ်လိာ်ဝဲဒၣ်လၢအချ့လီၤယၤဒီးနီၤ. သထ့မုၣ်ပှၢ် ဒေါ်ငွေခင် န့ၣ် မ့ၢ်ပှၤတဂၤလၢအမၤဆါ အမၤဘၣ်ဒိဝဲဒၣ်ဖၠူကၠီၤအမိၢ်သးဟီဒုန့ၣ် ဖၠူကၠီၤတသ့ၣ်ညါဝဲဒၣ်နီတဘျီဘၣ်. လၢခံတနံၤဘျီဒုန့ၣ် ဖၠူကၠီၤန့ၣ် အဝဲကတီၤထီၣ်သးလၢအကမၤတၢ်မၤယါဒီးနီၤ, ကဘၣ်မၤဒ်လဲၣ်ဒ်လဲၣ်ဟီဒုဒီး အဝဲတဲပၠးဝဲဒၣ်ပှၤနီၢ်ဒိၣ်လၢကဟဲမၤစၢၤအီၤတၢ်မၤလၢ သထ့မုၣ် ဒေါ်ငွေခင် ပျၢ်လီၤဝဲဒၣ်အပျဲၢ်သ့ၣ်တဖၣ်န့ၣ်မးနီၤ. အဝဲတဲပၠးနၤအံၤသ့ၣ်န့ၣ်နီၤ, သထ့မုၣ်အပျဲၢ် ဒေါ်ငွေခင် အပျဲၢ်သ့ၣ်တဖၣ်န့ၣ် အတၢ်တကနၣ်အတၢ်တဲဘၣ်နီၤ. ပှၤတဲဒၣ်လၢ ဖိသၣ်တဂၤအံၤ ဖိသၣ်ဒၣ်လီၤ ဟဲတဲပှၤတၢ်ဘၣ်ကနၣ်မးနၤလဲၣ်. စးထီၣ်ဖဲန့ၣ် ဖၠိကၠီၤန့ၣ် အဝဲတဲဝဲဒၣ်ပှၤနီၢ်ဒိၣ်သ့ၣ်တဖၣ်အံၤတန့ၢ်ဘၣ်ဘျီဒုဒီး အကစၢ်ဘၣ်မၤဝဲတဂၤနီၤ. အဝဲသူၣ်လီၤဖျးလီၤဝဲဒၣ်တဂၤန့ၣ် မ့မ့ၢ်လၢသထ့ဒီးငွေခ့အပျဲၢ်သ့ၣ်တဖၣ်န့ၣ်ဟီဒုန့ၣ်နီၤ, မၤမ့ၢ်မုာ်မၤ, မၤမ့ၢ်တမုာ်ဘၣ်ဒီးအိၣ်ဒၣ်အကျိၤအကျဲနီၤ. တုၤလၢတၢ်ဆၢကတီၢ်ဘၣ်ဘျီဒုန့ၣ်နီၤ, ဖၠိကၠီၤသူၣ်ပာ်ဝဲဒၣ်တၢ်ဒိးတၢ်လၣ်အမုၢ်အဘိသ့ၣ်တဖၣ်အံၤန့ၣ် ဟဲထီၣ်ဂ့ၤညါ, ဒိးထီၣ်လၣ်ထီၣ်ဖီထီၣ်န့ၣ်ဂ့ၤတၢ်ဒု တၢ်မ့ၢ်သးတုၤလၢတၢ်မုၢ်တၢ်ဘိသ့ၣ်တဖၣ်အံၤ အလၣ်ဟဲလဲၢ်ထီၣ်မးနီၤ, ဒိၣ်ထီၣ်ဒိၣ်ထီၣ်ဘျီဒုန့ၣ်, လီၤဂာ်ကၢ်သိးဒီးတၢ်ဃၣ်သ့ၣ်နၤသ့ၣ်အီၣ်မးနီၤ, အလၣ်သ့ၣ်ပိာ်က့ၤပိာ်ခီ, မ့မ့ၢ်တၢ်သူတၢ်သၣ်နၤအံၤသ့ၣ်န့ၣ် ကၢ်သိးအဃၣ်သ့ၣ်အိၣ်မးနီၤ. တုၤလၢအဆၢကတီၢ်ဘၣ်ဘျီဒုန့ၣ် အဖၠိကၠီၤန့ၣ် စးထီၣ်ဒဲးဝဲဒၣ်တၢ်ဒိးတၢ်လၣ်သ့ၣ်ယါဒီးနီၤ, ဒ့ဝဲဒၣ်အသၣ်သ့ၣ်မနုၤသ့ၣ်, ဘျီဒုန့ၣ် လဲၤကၠီၤဆၢန့ၢ်ဝဲဒၣ်သထ့မုၣ်ပှၢ်ဒီးငွေခ့မးနီၤ. သထ့မုၣ်ပှၢ်ဒီးငွေခ့အပျဲၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ်နီၤ, နၤဒဲးယၤဒဲး နၤတီထီၣ်ယၤတီထီၣ်ဒီး လဲၤဆှၢဃီၤဝဲဒၣ်လၢအသထ့အိၣ် တုၤလၢစ့ပူၤဘျီဒုန့ၣ်နီၤ, ဒီးငွေခ့န့ၣ်ရၤလီၤဘျီဒုန့ၣ် ဆါဝဲဒၣ်ယါဒီးနီၤ. ခီဖျိလၢတၢ်ဒိးတၢ်လၣ်သ့ၣ်တဖၣ်အံၤန့ၣ် တပာ်ဒီးကသံၣ်ဘၣ်မးနီၤ, တပာ်ဒီးတၢ်စုၣ်တၢ်ပျၢ်ဘၣ်အဃိသတးန့ၣ်န့ၣ်, နၤတဖိပှ့ၤအီၣ် ယၤတဖိပှ့ၤအီၣ်မးနီၤ, နၤဂုၤပှ့ၤအီၣ် ယၤဂုၤပှ့ၤအီၣ်ဒီး တၢ်ဒိးတၢ်လၣ်လၢ ဖိသၣ်ဖိဖၠိကၠီၤသူၣ်ဝဲဒၣ်န့ၣ်နီၤ, တကၠိၢ်ဖိအတီၢ်ပူၤန့ၣ် ပှၤပှ့ၤအတၢ်လၢကၠီ တုၤလၢဖၠိကၠီၤထံၣ်ဘၣ်ဝဲဒၣ်ကၢအံၤဘျီဒုန့ၣ် အသူၣ်မံအသးမုာ်ဒိၣ်မး. ဘျီဒုန့ၣ် ဖၠိကၠီၤန့ၣ် အဝဲစံးဘျုးတၢ်ဘျုးခူသူၣ်ဝဲဒၣ်အမိၢ်လၢအသးပူၤမးနီၤ. တၢ်ဆၢကတီၢ်ယံာ်ထီၣ်ဘျီဒုန့ၣ်နီၤ, သထ့မုၣ်ပှၢ်ဒီးငွေခ့ဒီးအဝၤအတံၤဆ့ၣ်ကံခံဂၤအံၤန့ၣ်, ပကတဲဒ်လဲၣ်, အဝဲသ့ၣ်ဆါအီၣ်တၢ်ဒိးတၢ်လၣ်မုာ်မးနီၤ. ဖၠိကၠီၤသူၣ်သ့ၣ်တဖၣ်န့ၣ် ပှၤတဖိပှ့ၤညါခိၣ်ထံးနၢ်ထံးမးလီၤနီၤ. အဃိသတးန့ၣ်နီၤ အဝဲကဘၣ်ဟ့ၣ်လီၤဝဲဒၣ်ဖၠိကၠီၤစ့န့ၣ်ဒီဒူၣ်မးနီၤ, ဖိသၣ်ဖိဖၠိကၠီၤစ့န့ၣ် အကဘၣ်ဟ့ၣ်လီၤဝဲဒၣ်န့ၣ်အိၣ်ဒီဒူၣ်. အဃိသတးန့ၣ် အဝဲသ့ၣ်တဘၣ်သးဟ့ၣ်ဝဲဒၣ်လၢၤဘၣ်မးနီၤ, အဝဲသ့ၣ်လီၤပာ်ထီၣ်မးနီၤ. လါလဲလၢကဘၣ်ဟ့ၣ်ဝဲဒၣ်ဖၠိကၠီၤန့ၣ်န့ၣ်, ခီပညီန့ၣ် အဝဲသ့ၣ်ကဟံးဝဲဒၣ်ခဲလၢာ်လီၤမးနီၤ. အဃိသတးန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ ထုးထီၣ်ဝဲဒၣ်တၢ်ကူၣ်တခါ ဘၣ်တဝီၤဖဲလၢပှၤဟဲပှ့ၤဒၣ်အါဆၢကတီၢ်န့ၣ်, ဒီးငွေခ့ဒီးအဝၤအတံၤဆ့ၣ်ခံဂၤအံၤန့ၣ်, အဝဲသ့ၣ်ကွၢ်ဃီၤဒၣ်လၢ အဖၠိကၠီၤအိၣ်ဘျီဒုန့ၣ် အဝဲသ့ၣ်တဲဝဲဒၣ်, ဖၠိကၠီၤ, ယမါအမျးသ့ၣ်တဖၣ်န့ၣ်နီၤ, ယမါဆါတၢ်ဒိးတၢ်လၣ်န့ၢ်အမျးသ့ၣ်တဖၣ်န့ၣ် နလဲၤပာ်ဖဲလဲၣ်, နဟံးန့ၢ်တမ့ၢ်ဧါ, တဲယၤမ့ၢ်တီတထံၣ်ဧါ. မ့မ့ၢ်လၢဖၠိကၠီၤဟီဒုန့ၣ် တၢ်တဲက့ၤအဝဲသ့ၣ်လၢ ယတသ့ၣ်ညါဘၣ်တံၤ, ယတသ့ၣ်ညါဘၣ်မုၢ်ဂၤဧၢ. တၢ်လၢပှၤဃုတၢ်န့ၣ် ကတဲလၢအဃုဒၣ်ဝဲလဲၣ်. အခါအံၤမးနမၤထီၣ်နသးကၢ်သိး နတကျၢၤတၢ်နီတမံၤဘၣ်, နတသ့ၣ်ညါတၢ်နီတမံၤဘၣ်. ဖဲန့ၣ်အဆၢကတီၢ်န့ၣ် မ့မ့ၢ်ပှၤဟဲပှ့ၤတၢ်လၢအခၣ်ဃၢၤသ့ၣ်တဖၣ်န့ၣ်ဟီဒုဒီး အကွၢ်ဃီၤဝဲဒၣ်လၢဖၠိကၠီၤအအိၣ်န့ၣ်နီၤ. ဖဲန့ၣ် သထ့မုၣ်ဒီးငွေခ့အဝၤန့ၣ်နီၤ တဲထီၣ်ကဒီးဝဲဒၣ် လၢစဲပူၤအံၤန့ၣ် ယဟ့ၣ်နၤအခွဲးလၢပှဲၤလီၤဒီး လၢစဲပူၤန့ၣ် အိၣ်နၤယၤဒီးယမါ ပအိၣ်သၢဂၤလီၤဒီး နမ့ၢ်တဟံးဘၣ်မတၤတဂၤကဟံးလဲၣ်. ယတသ့ၣ်ညါဘၣ်နီၢ်ကီၢ်လီၤတံၤဧၢ. ဖၠိကၠီၤန့ၣ် အချံးလီၤအခီၣ်ဘျီဒုန့ၣ် အဝဲတဲဝဲဒၣ်သထ့မုၣ်ဒီးငွေခ့အဝၤလၢ ယတဟံးဘၣ်နီၢ်ကီၢ်လီၤ. ယမ့ၢ်ဘၣ်ဆိၣ်လီၤယသးသ့ၣ်ယဆိၣ်ဘူၣ်လီၤ. နဆိကမိၣ်နဟဲဆိၣ်လီၤနသးနာ်က့ၤသ့ၣ်န့ၣ် ယကနာ်အီၣ်နၤဧါ. တၢ်လၢပှၤဆိၣ်လီၤပှၤသးဘူၣ်န့ၣ်လီၤ, ပှၤအီၣ်ဃုာ်တၢ်ဘူၣ် ပှၤမၤတၢ်ပှၤစုတုၤလီၤန့ၣ် နဆိကမိၣ်သးယအီပီယငီငါန့ၣ် မ့မ့ၢ်လၢ ဖၠိကၠီၤဟီဒုန့ၣ်နီၤ အဝဲမၤတၢ်တဘၣ်နီတမံၤလၢၤဘၣ်. ဖိသၣ်ဖၠိကၠီၤတဂၤအံၤနီၤ အမ့ၢ်ဒံးဖိသၣ်ဒံးလီၤ. ဘၣ်ဆၣ်သနာ်က့ အဝဲဘၣ်ကွၢ်ဆၢၣ်မဲာ်တၢ်တခါအံၤဒုး တမ့ၢ်ဖိသၣ်ဘၣ်ကွၢ်ဆၢၣ်မဲာ်အလီၢ်ဘၣ်. မ့မ့ၢ်လၢသထ့မုၣ်ဒီးငွေခ့အီၤဒုန့ၣ် ဝၤဧၢ, နစးနသံကွၢ်အီၤဒ်အံၤန့ၣ် ထီထီၣ်တၢ်ခီလီလီလီၤ. တၢ်မၤအိၣ်န့ၣ်မၤဝံၤတဲာ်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 , မ့ၢ်ဘၣ်တၢၢ်ဒီးယဲဒီးတၢၢ်, မ့ၢ်ဘၣ်ဆၢလၢရူလၢတ့ဒီးဆၢကွံာ်, ဘၣ်မၤဝဲဖီၣ်ဧါ ဖီၣ်ကွံာ်ဆိဝဲန့ၣ်, နစးလဲၤလိၤဖဲဖဲအံၤ. မ့မ့ၢ်လၢဖၠိကၠီၤဒုး အဝဲပျံၤတၢ်လဲၤလိၤလီၤယၤဒီးနီၤ, အဝဲတနီၤထီၣ်ဒီတဂၤလၢာ်လံ, အဝဲနၢ်ဟူထီၣ်လၢပှၤကတၢၢ်အီၤ ပှၤကဆှၢအီၤလၢရူလၢတ့န့ၣ်မးနီၤ. ဖဲန့ၣ်ဖၠိကၠီၤန့ၣ် တနီၤထီၣ်တခီခီဒီး တဲဝဲဒၣ်, ဝံသးစူၤလီၤတံၤဧၢ, ယမ့ၢ်ဘၣ်ဆိၣ်လီၤယသးနာ်က့ၤသ့ၣ်န့ၣ် ယဆိၣ်ဘူၣ်, စ့န့ၣ် စ့တခါန့ၣ် ယတဟံးဘၣ်ဘၣ်, ယတသ့ၣ်ညါတၢ်နီတမံၤဘၣ်. ဘျီဒုန့ၣ် ပှၤလၢအဟဲပှ့ၤတၢ်လၢစ့ပူၤသ့ၣ်တဖၣ်န့ၣ်နီၤ, အမဲာ်ချံန့ၣ် ကွၢ်ဖှိၣ်ဝဲဒၣ် ဖိသၣ်ဖိဖၠူကၠီတဂၤအံၤန့ၣ်, မ့ၢ်ဘျီဒုန့ၣ် မ့မ့ၢ်လၢသထ့မုၣ်ပှၢ်ဒီးငွေခ့ဟီဒုန့ၣ် ဆီၣ်လီၤပၠးယီၢ်ဒ့ဘျီဒုန့ၣ် တဲပၠးဃီဃီနဲၣ်ပၠးဝဲဒၣ်ဖၠူကၠီတခီခီမးနီၤ. အဝၤနာ်ဂ့ၤသ့ၣ်န့ၣ် ဂဲၤဆၢထၢၣ်လၢပှၤကပၤဘျီဒုန့ၣ် မ့ၢ်ကအီၣ်ပှၤလီၤ ကယဲၢ်သံသိလီၤမးနီၤ. မ့မ့ၢ်လၢဖိသၣ်ဖိဖၠူကၠီအီၤဒုန့ၣ် အဝဲပျံၤတၢ်တနီၤဒီတဂၤလံ, အဝဲမၤတၢ်တဘၣ်နီတမံၤလၢၤဘၣ်ဘျီဒုန့ၣ်နီၤ, အဝဲကရီကဒါတဖိစံၣ်ဟးထီၣ်က့ၤဝဲဒၣ်ဖဲ စ့တဖျၢၣ်အံၤပူၤယါဒီးနီၤ. တုၤလၢဖၠူကၠီစံၣ်ဘျီဒုန့ၣ်နီၤ, သထ့မုၣ်ဒီးငွေခ့ဒီးအဝၤန့ၣ် တဲဝဲဒၣ်, န့ၣ် နသုထံၣ်ဧါန့ၣ်, အမ့ၢ်တအီၣ်ဃုာ်ဘၣ်တပှၢ်ကတၢၢ်ဒီး အကဘၣ်စံၣ်အလီၢ်အိၣ်ဝဲလဲၣ်, အအီၣ်ဃုာ်ဃိန့ၣ်လီၤသုနီၤ အဝဲစံၣ်န့ၣ်. မ့မ့ၢ်လၢဖိသၣ်ဖိဖၠူကၠီအီၤဒုန့ၣ်နီၤ, အဃီၣ်တခီခီဒီးစံၣ်ဝဲဒၣ်တခီခီ ဘျီဒုန့ၣ် အဝဲဆိကမိၣ်လီၤအသးလၢ ယတၢ်အိၣ်မူအံၤ ဘၣ်မနုၤဃိလၢယဘၣ်ထံၣ်ဘၣ်တၢ်ကါအံၤလဲၣ်, ယဘၣ်တိဒီးတၢ်ကါအံၤလဲၣ်နီၤ. ဖၠူကၠီန့ၣ်နီၤ အဝဲဃီၣ်တခီခီ အဝဲစံၣ်တခီခီဘျီဒုန့ၣ်နီၤ, အဝဲနီၣ်လီၤက့ၤအသးဘျီဒုန့ၣ် အဝဲအိၣ်ပတုာ်ဝဲဒၣ်လၢတၢ်လီၢ်တတီၤ. တၢ်လီၢ်တတီၤလၢအဝဲအိၣ်ပတုာ်အံၤဟီဒုန့ၣ် မ့ၢ်အတုၤဖဲလဲၣ်တုၤဖဲလဲၣ်ဟီဒုန့ၣ် အဝဲတသ့ၣ်ညါဝဲဒၣ်ဘၣ်. ဖဲန့ၣ်အဆၢကတီၢ်န့ၣ်နီၤ, တၢ်အၢၣ်တၢ်ခံးလီၤဘျီဒုန့ၣ်, မ့မ့ၢ်လၢဖၠူကၠီဟီဒုန့ၣ် အဝဲတူၢ်ဘၣ်တၢ်အံၤန့ၣ် တူၢ်ဝဲဒၣ်တန့ၢ်လၢၤဘၣ်အဃိသတးန့ၣ်နီၤ, ဖၠူကၠီန့ၣ်နီၤ, အဝဲအိၣ်ပတုာ်ဒၣ်အံၤန့ၣ် ဘၣ်လၢတိၤအဖီခိၣ်မးနီၤ. တုၤလၢအဝဲသ့ၣ်ညါဝဲဒၣ်အိၣ်ပတုာ်ဒၣ်အံၤန့ၣ် ဘၣ်လၢတိၤဖီခိၣ်ဘျီဒုန့ၣ်နီၤ, ဖၠူကၠီန့ၣ် အဝဲထီၣ်ဝဲဒၣ်လၢတိၤအစုဖီၣ်လိၤမးနီၤ, တိၤအနၢ်ကုလိၤဘျီဒုန့ၣ်, အဝဲဖုးလီၤဝဲဒၣ်လၢတိၤဖီလာ်န့ၣ်. တၢ်ဖိဒိၣ်, နီၣ်ထီၣ်သးလံဧါ. ဖံသးပှၢ်တဂၤန့ၣ်နီၤ အတၢ်တဲဝဲဒၣ်ဖၠူကၠီကန့ၣ်ယါဒီးနီၤ, မ့မ့ၢ်လၢဖၠူကၠီဟီဒုန့ၣ် တုၤလၢအနီၣ်ထီၣ်သးဘျီဒုဒီး အဝဲစံးက့ၤဝဲဒၣ်ဖံသးပှၢ်လၢ တၢ်လီၢ်တလီၢ်အံၤမ့ၢ်တၢ်လီၢ်ဖဲလဲၣ်, ယတုၤဖဲလဲၣ်. မ့မ့ၢ်လၢဖံသးပှၢ်လၢအတိၢ်တၢ်သီၣ်တဂၤအံၤဟီဒုန့ၣ်နီၤ, လီၤဂာ်ကၢ်သိးဒီး အဝဲတအဲၣ်ဒိးက့ၤစံးဆၢက့ၤဝဲဒၣ် ဖိသၣ်ဖိဖၠူကၠီအတၢ်စးအတၢ်သံကွၢ်ဘၣ်နီၤ. အဃိသတးန့ၣ် အဖၠူကၠီန့ၣ်နီၤ အဝဲစံၣ်လီၤလၢဟံၣ်ပူၤဘျီဒုန့ၣ်နီၤ, အဝဲဟးဝဲဒၣ်လၢသဝီပူၤလီၤဒု ဟးကွၢ်ဝဲဒၣ် ဟံၣ်တဖျၢၣ်ဘၣ်တဖျၢၣ်ယါဒီးနီၤ, ဟးကွၢ်ဝဲဒၣ်သဝီခိၣ်ဃၢၤန့ၣ်, သဝီတဖျၢၣ်အံၤနီၤ မ့ၢ်သဝီတဖျၢၣ်လၢအမုာ်ခုၣ်ဒိၣ်မး, အိၣ်ဒီးသ့ၣ်ထူၣ်ဝၣ်ထူၣ်သ့ၣ်တဖၣ်မးနီၤ. မ့ၢ်ဘျီဒုန့ၣ်နီၤ ထိၣ်ဖိလံၣ်ဖိသ့ၣ်တဖၣ် ကမဲာ်စံၣ်စိၤထီၣ်သီၣ်မုာ်သီၣ်သယုၢ်သညိဒိၣ်မး. ဘျီဒုန့ၣ် ဖၠူကၠီန့ၣ် အဝဲပလၢၢ်ဘၣ်ဝဲဒၣ်လၢ ကလံၤဟဲထီၣ်ဘၣ်အီၤဒ်န့ၣ် အတၢ်ချံကသုၣ်ဘၣ်အီၤမးနီၤ. ဖဲန့ၣ်အဆၢကတီၢ်န့ၣ် ပှၤသးပှၢ်တဂၤအတၢ်ကိးအီၤ, ဖိဒိၣ်ခွါ, နနီၣ်ထီၣ်နသးလံဧါ. မၤသးဒ်လဲၣ် ကိၣ်ညၣ်လီၤလံဧါ. တုၤလၢဖၠူကၠီန့ၣ်နီၤ အဝဲဃၣ်ကွၢ်လီၤလၢအလီၢ်ခံလီၤဒုန့ၣ် အဝဲထံၣ်ဝဲဒၣ်လၢဖါတံၢ်တဂၤ, ဖါတံၢ်တဂၤအံၤန့ၣ် မ့ၢ်ဝဲဒၣ်ဖါတံၢ်တဂၤဃီလၢအတၢ်မၤစၢၤအီၤလၢတိၤဖီလာ်န့ၣ်မးနီၤ, အတၢ်ထုးထီၣ်အီၤလၢထံကျါန့ၣ်မးနီၤ. ဖဲတချုးလၢအဝဲသးပ့ၤနီၣ်အသးဘၣ်န့ၣ် ခီပညီန့ၣ် အဝဲထံၣ်ဘၣ်ဒံးဝဲဒၣ်ဖါတံၢ်တဂၤအံၤ အမဲာ်တဘျးဝံၤမး အဝဲသးပ့ၤနီၣ်သးမးနီၤ. ဖါတံၢ်န့ၣ်တၢ်တဲအီၤလၢ အီၣ်မ့ၤအီထံဧါ တၢ်ဖိဒိၣ်. မ့မ့ၢ်လၢအီၤဒုန့ၣ် အဝဲတခဲဘၣ်, အဝဲအဲၣ်ဒိးသ့ၣ်ညါဝဲဒၣ်မးနီၤ. အဝဲစံးဝဲဒၣ်ဖါတံၢ်လၢ တၢ်လီၢ်တတီၤအံၤမ့ၢ်တၢ်လီၢ်ဖဲလဲၣ်တလိၣ်လဲၣ်. ယစံးဝဲတဘျုးဂၤလံလၢကျဲန့ၣ် ပှၤတအဲၣ်ဒိးတဲပၠးယၤနီတဂၤဘၣ်. မ့မ့ၢ်လၢတံၤတဂၤဟီဒုန့ၣ် အတၢ်တဲက့ၤအီၤလၢ သဝီဖိလၢပှၢ်ဒိၣ်ပှၢ်ယီၤပူၤတဖျၢၣ်ယါဒီး မ့ၢ်ဘၣ်တဲဒု သဝီတဖျၢၣ်အံၤပှၤတဟဲတုၤကကြီဘၣ်မး တၢ်ဖိဒိၣ်. တၢ်ဖိဒိၣ်ဧၢ, ဖဲနလီၤတဲာ်ခါန့ၣ်ယါ အတံၤဆိကမိၣ်လၢမ့ၢ်နကမူဒံးဧါ. ဘၣ်မနုၤဒ်လဲၣ်န့ၣ် ထံကျိတဘိအံၤန့ၣ် အဆူၣ်မးန့ၣ်ဧါ တၢ်ဖိဒိၣ်. ပှၤမ့ၢ်လီၤတဲာ်တဂၤဂၤန့ၣ် အါလၢပှၤသံလီၤ. တၢ်မ့ၢ်သးနၤန့ၣ် နပူၤဖျဲးထီၣ်လၢထံကျိတဘိပူၤအံၤဒု ဘၣ်တဲလၢနတၢ်ဘူၣ်ဖးဂ့ၤညါယါဒီး မ့ၢ်တံၤ, ခီဖျိလၢနမၤစၢၤယၤအဃိန့ၣ် နမၤစၢၤယသးသမူအဃိန့ၣ် ယတၢ်ဘျုးနၤဖးဒိၣ်လီၤ. တဟါညါအံၤ နမံအိၣ်သကိးတံၢ်သ့ဒီး, ယမါ နမုၢ်ဂၤန့ၣ် အလဲၤလၢဝ့ၢ်ပူၤမး, အကဟဲက့ၤလၢခံတနံၤမး. နအိၣ်မ့ၢ်ဆူၣ်ထီၣ်ခဲကိာ်န့ၣ် တံၢ်ကက့ၤဆၢနၤဒၣ်ဝဲ, တဘၣ်လိၣ်နကိၢ်ဘၣ်နီၤ. မ့မ့ၢ်လၢဖၠူကၠီၤဟီဒုန့ၣ် ကးကွၢ်ကွံာ်ဝဲဒၣ်တံၢ်လၢ တဂီၤညါအံၤ ယထံၣ်ဖံသးပှၢ်အအိၣ်လၢယမဲာ်ညါအတိၢ်လီၤတၢ်တဂၤန့ၣ် မတဂၤလဲၣ်. အိ, နတဲဖံတဂၤန့ၣ်ဧါသၢ, ဖံတဂၤန့ၣ် အမံၤလၢဖံဝင်းကြီး, အကဲဝဲဒၣ်ကသံၣ်သရၣ်မုၣ်မး, လၢသဝီပူၤန့ၣ် အဝဲဟးကူစါယါဘျါဝဲမး. တံၢ်ကတဲနၤ, တၢ်ဖံတဂၤန့ၣ် အတဟးရ့ဒီးပှၤ တဟးတဲတၢ်ပၢလၢပၢ်လၢ်ကြီကြီဘၣ်. တၢ်မ့ၢ်သးနၤန့ၣ် နတၢ်ဘူၣ်ဖးဂ့ၤညါ, အဝဲတဟံးနၤစ့နီတဘးဘၣ်. အဝဲကူစါယါဘျါန့ၢ်နၤခီလီလီလီၤ. လဲၤတဲနဖံတဂၤန့ၣ်လၢတၢ်ဘျုးနီၤ. မ့ၢ်ဒ် ဖၠူကၠီၤန့ၣ်နီၤ အဝဲအိၣ်ဖဲသဝီတဖျၢၣ်အပူၤအံၤန့ၣ် အဝဲပလၢၢ်ဘၣ်ဝဲဒ်သိးဒီး ပှၤသဝီဖိသ့ၣ်တဖၣ်အံၤန့ၣ် အနုာ်လီၤမံဆိမး. ဘၣ်မနုၤဃိလဲၣ်န့ၣ် မုၢ်မးတလီၤနုာ်ဒံးဘၣ်န့ၣ် ပှၤသဝီဖိသ့ၣ်တဖၣ်အံၤန့ၣ် အနုာ်လီၤမံလံ. ဖၠူကၠီၤန့ၣ် ခီဖျိလၢအဝဲနၢ်ဟူဝဲဒၣ် ပှၤဟးသီၣ်အဃိသတးန့ၣ် အဝဲနီၣ်ထီၣ်သး, အဝဲဂဲၤဆၢထၢၣ်ကွၢ်တၢ်ဘျီဒုန့ၣ်နီၤ, ဖါတံၢ်လၢအမံလၢအကပၤတဂၤအံၤန့ၣ် တအိၣ်လၢအကပၤလၢၤဘၣ်. အဝဲတထံၣ်ဖါတံၢ်တဂၤအံၤဘၣ်အဃိသတးန့ၣ်နီၤ, ဖၠူကၠီၤန့ၣ် အဝဲလဲၤအိးထီၣ်ဝဲဒၣ်ဟံၣ်ပဲတြီဖိဘျီဒုန့ၣ် အဝဲကွၢ်ကၠိလီၤတၢ်လၢကျဲတကပၤယၤဒီးနီၤ, ဖဲန့ၣ်ဖၠူကၠီၤန့ၣ်နီၤ အဝဲထံၣ်ဝဲဒၣ်တၢ်တခါအဃိသတးန့ၣ် အဝဲဖုးဘၣ်အသးဘျီဒုန့ၣ် ကဲထီၣ်တၢ်လီၤကမၢကမၣ်လၢအဂီၢ်ဖးဒိၣ်ညါ. တၢ်လၢအဝဲထံၣ်ဝဲဒၣ်ဟီဒုန့ၣ် ကဲဝဲဒၣ်နီၤ ပှၤသဝီဖိသ့ၣ်တဖၣ်န့ၣ် အသီးဝဲဒၣ်ဒီးတၢ်ကူတၢ်သိးအဝါဘျီဒုန့ၣ် အဝဲသ့ၣ်ပျးထီၣ်လိာ်သးခံဒီဒူၣ်. ဖါတံၢ်လၢအမံလၢအကပၤတဂၤအံၤနာ်က့ၤသ့ၣ်န့ၣ်နီၤ, ဖါတံၢ်လၢကိးမံအီၤတဂၤနာ်က့ၤသ့ၣ်န့ၣ် အဝဲပာ်လၢပှၤသ့ၣ်တဖၣ်အံၤကျါက့ၤနီၤ. မ့မ့ၢ်လၢဖၠူကၠီၤဟီဒုန့ၣ်နီၤ တုၤလၢအဝဲထံၣ်ဝဲဒၣ်တၢ်သ့ၣ်တဖၣ်အံၤဘျီဒုန့ၣ် လီၤဂာ်ဒ်သိးဒီးအပျံၤထီၣ်တၢ်ဘျီဒုန့ၣ်နီၤ, လၢအသးပူၤန့ၣ် အဝဲဆိကမိၣ်ထီၣ်ဝဲဒၣ် တၢ်အံၤ မ့ၢ်ယတုၤဖဲလဲၣ်နီၤ, မ့ၢ်ယလဲၤတုၤက့ၤတုၤက့ၤဖဲလဲၣ်. ဖၠူကၠီၤန့ၣ်နီၤ အဝဲသူၣ်ဆံးသးဆံးဘျီဒုန့ၣ် အဝဲဘိကဟီၣ်ဘိကဟီၣ်. ဖၠူကၠီၤန့ၣ် လၢအသးပူၤန့ၣ် အဝဲဆိကမိၣ်ဝဲဒၣ်လၢ ယကဘၣ်ဟးထီၣ်ကွံာ်လၢသဝီတဖျၢၣ်အံၤပူၤမ့ၢ်ချ့လီၤ. ယကဘၣ်ဟးထီၣ်လၢအချ့လီၤ. တုၤလၢမုၢ်ဝါထီၣ်ဘျီဒုန့ၣ် ဖၠူကၠီၤတဂၤ အထံၣ်ဝဲဒၣ်ဖါတံၢ်တဂၤဃီလၢအတၢ်မၤစၢၤအီၤတဂၤအံၤန့ၣ်မးနီၤ, အတၢ်ဖျးသ့ၣ်မုၣ်လၢအဟံၣ်ကပၤဃဲဃဲ. ဖၠူကၠီၤန့ၣ် အဝဲအိၣ်လၢဟံၣ်မဲာ်ညါလီၤဒုန့ၣ် အဝဲကွၢ်ကၠိဝဲဒၣ်ဖါတံၢ်တဂၤအံၤနီၤ. ဖဲန့ၣ်ဖါတံၢ်တဂၤန့ၣ်ဟီဒုန့ၣ် ဖျးသ့ၣ်မုၣ်ဘျီဒုန့ၣ် တၢ်ဃၣ်ကွၢ်ဃီၤလၢအအိၣ်ယၤဒီး ဖါတံၢ်န့ၣ်တၢ်စံးအီၤလၢ ကၢ်လီၤဖိဒိၣ်ခွါ, မံမုာ်ဧါ, နီၣ်ထီၣ်သးလံမုာ်. မ့မ့ၢ်လၢဖၠူကၠီၤဟီဒုန့ၣ် အဝဲပျံၤတၢ်လဲၤလိၤနီၤ, လၢအသးပူၤဒု အဝဲဘၣ်သးဟးထီၣ်ကွံာ်လၢသဝီတဖျၢၣ်အပူၤ လၢအချ့လီၤမးနီၤ. မ့မ့ၢ်လၢဖါတံၢ်ဟီဒုန့ၣ် အတၢ်တဲအီၤလၢ ဘၣ်မနုၤဒ်လဲၣ်တၢ်ဖိဒိၣ်, ဘၣ်လီၤ, နဆိကမိၣ်မနုၤဒ်လဲၣ်, ဖဲမနၤန့ၣ်နထံၣ်တမ့ၢ်ဧါ. ကန့ၣ်လီၤတၢ်ဖိဒိၣ်ဧၢ, အတံၤသ့ၣ်သဝီအံၤန့ၣ် လါမ့ၢ်သံလါမ့ၢ်ပှဲၤန့ၣ်န့ၣ် ပဝဲဒၣ်ပသိးထီၣ်ဒီးတၢ်ကူတၢ်သိးဝါဘျီဒုန့ၣ် ပလဲၤမၤဘူၣ်မၤဘါ ပလဲၤဆ့ၣ်နီၤစ့တရားအားထုတ်လၢသီခါဖၠၣ်မး. ဖဲန့ၣ်နီၤ ဖၠူကၠီၤန့ၣ် အဝဲမၤသးပျံၤတၢ်ပျံၤတၢ်ဒံးမးနီၤ. ဘျီဒုန့ၣ် ဖါတံၢ်တဂၤအံၤ အတၢ်ဖျးသ့ၣ်မုၣ်တခီခီဘျီဒုန့ၣ် အတၢ်တဲအီၤလၢ တဘၣ်နီတမံၤဘၣ်တၢ်ဖိဒိၣ်, တဘၣ်လိၣ်ပျံၤတၢ်နီတမံၤတဂ့ၤ. ပသဝီအံၤန့ၣ် အညီနုၢ်ကါအံၤလီၤ. လါမ့ၢ်သံလါမ့ၢ်ပှဲၤန့ၣ် ပှၤကိးဟံၣ်ဒဲးဃၣ်ဃၣ်န့ၣ် လဲၤမၤဘူၣ်မၤဘါလၢသီခါဖၠၣ်မး. တုၤလၢအဝဲနၢ်ဟူဝဲဒၣ်အတံၤတဲအီၤဒ်န့ၣ်မးဒီး အဖၠူကၠီၤန့ၣ်နီၤ မၤသးအဝဲပာ်သူၣ်ပာ်သးဘၣ်ထီၣ်ဂ့ၤမး အသးခုၣ်လီၤဂ့ၤမးနီၤ. တံၤဧၢ, တၢ်မုၢ်တၢ်ထူၣ်တၢ်ဒိးတၢ်လၣ်သ့ၣ်တဖၣ်အံၤန့ၣ် နကစၢ်သူလီၤ. မ့မ့ၢ်လၢ အတံၤတဂၤဟီဒုန့ၣ်နီၤ တဲက့ၤဝဲဒၣ် အၢဒီး တံၤကစၢ်သူလီၤယၤဒီး နၤနာ်က့ၤသ့ၣ်န့ၣ် နဝါသနာအိၣ်သူၣ်ဒၣ်က့ၤ တမ့ၢ် အီ တၢ်နီတမံၤဘၣ်. ဖါတံၢ်လၢအမၤစၢၤတဂၤအံၤန့ၣ်နီၤ အဝဲဘၣ်ပတုာ်ဂ့ၤဝဲဒၣ်အတၢ်တဲမးနီၤ. ခီဖျိလၢတၢ်ဂ့ၢ်ကအိၣ်တခါခါအသိးနီၤ. မနုၤဒ်လဲၣ်တံၤ, နကတဲတၢ်ဒီးကၢ်လီၤဟီလီၤ. တမ့ၢ်တၢ်နီတမံၤဘၣ် တၢ်ဖိဒိၣ်, အတံၤကတဲနၤလၢ အတံၤသူၣ်ပာ်လၢအတံၤကစၢ်ကအီၣ်ဂီၢ်လီၤမး, တမ့ၢ်ကဆါအီၣ်ဂီၢ်ဘၣ်. ဝံၤဘျီဒုန့ၣ်နီၤ ဖါတံၢ်တဂၤအံၤ တၢ်တဲဖျိကၠီလၢ တံၤကတဲပၠးနၤ, နကဘၣ်သူၣ်ဘၣ်ဖျးတၢ်ကါလဲၣ်မးနီၤ. ကၢ်သိးဒီးတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ သ့ၣ်မုၢ်ဝၣ်ဘိ တၢ်ဒိးတၢ်လၣ်သ့ၣ်န့ၣ် ကၢ်သိးဒီးအဃၣ်တအီၣ်ဘၣ်, ကၢ်သိးဒီးကပူၤအဃၣ်အဂီၢ်န့ၣ် နကဘၣ်မၤကါလဲၣ်မးနီၤ. အနံၤသ့ၣ်တဖၣ်န့ၣ် ကတဲပၠးနၤခဲလၢာ်ယါဒီး စးထီၣ်ဖဲန့ၣ် အဖါတံၢ်န့ၣ် တဲပၠးဝဲဒၣ်ဖိသၣ်ဖိဖျိကၠီအံၤလၢ နကဘၣ်သူၣ် နကဘၣ်ဖျး နကဘၣ်မၤကါလဲၣ်ယါဒီးနီၤ ဘၣ်ဃးလၢတၢ်သူၣ်တၢ်ဖျးန့ၣ်မးနီၤ. တၢ်လီၢ်ဃၢၤကၢ်အံၤဟီမုၢ်နီၤဒ်နီၤ, လၢယတၢ်အိၣ်မူပူၤအံၤဧါ တံၤစးထီၣ်လၢယဒိၣ်ထီၣ်အံၤန့ၣ် ပှၤကဘၣ်သူၣ်တၢ်ကါအံၤ ပှၤကဘၣ်မၤကါအံၤန့ၣ် ယတသ့ၣ်ညါနီတဘျီဘၣ်. ယမိၢ်ဒီးယပၢ်နာ်ဂ့ၤသ့ၣ်န့ၣ် အတသ့ၣ်ညါက့ဘၣ်. ယမိၢ်ဒီးယပၢ်သ့ၣ်ဟီဒုန့ၣ် ပသူကကါန့ၣ်လီၤမးနီၤ. တၢ်မ့ၢ်သးကၢ်သိးအတံၤတဲပၠးပှၤတခါအံၤဒု ပတမၤဘၣ်ကါန့ၣ်နီတဘျီဘၣ်. မ့မ့ၢ်လၢတံၤဟီဒုန့ၣ် စးက့ၤအီၤလၢ နမိၢ်ဒီးနပၢ်နာ်ဂ့ၤသ့ၣ်န့ၣ် အသူၣ်အီၣ်တၢ်က့ၤဧါ. မ့ၢ်ဝဲဒ် ယမိၢ်ဒီးယပၢ်န့ၣ် လုၢ်အီၣ်သးသမူလၢသူၣ်အီၣ်ဖျးအီၣ်တၢ်လီၤ. တၢ်မ့ၢ်သးအခါအံၤဒု ယမိၢ်ဒီးယပၢ်တအိၣ်မူလၢၤဘၣ်. အသံလၢာ်လံဒ်. မ့ၢ်ဧါ တၢ်ဖိဒိၣ်. မ့ၢ်ကၢ်န့ၣ် နမိၢ်ဒီးနပၢ်န့ၣ် အမံၤဒ်လဲၣ်. တုၤလၢတံၤစးအီၤဘျီဒုန့ၣ်နီၤ, ဖျိကၠီန့ၣ် တဲပၠးဘၣ်ဝဲဒၣ်အမိၢ်မံၤအပၢ်မံၤသ့ၣ်ဒီး အဝဲသ့ၣ်အဂ့ၢ်အကျိၤခဲလၢာ်ခဲဆ့ယါဒီးနီၤ. ဖျိကၠီ အဝဲလဲၤတုၤဝဲဒၣ်လၢသဝီတဖျၢၣ်အံၤ ယံာ်ထီၣ်လၢအနွံဘျီဒုန့ၣ်နီၤ, လီၤတဲာ်အဘၣ်ဒိအပူၤလီၢ်သ့ၣ်တဖၣ်န့ၣ် ဘျါဝဲဒၣ်လၢာ်လံ. အဃိသတးန့ၣ် ဖျိကၠီန့ၣ်နီၤ နိးစဲးဝဲဒၣ်အတံၤတဂၤအံၤလၢ သးကက့ၤလီၤနီၤတံၤနီၤ, တၢ်ဘျုးဖးဒိၣ်လၢနမၤစၢၤယၤလီၤ. ဘျီဒုန့ၣ် တၢ်ဘျုးဖးဒိၣ်လၢ နဒုးအိၣ်ယၤလၢနသဝီလၢနဟံၣ်ပူၤယါဒီးနီၤ, မုၢ်ကအိၣ်ဝဲတနံၤန့ၣ် ယကဟဲက့ၤဟးလိာ်ကွဲလၢနအိၣ်ဒံးဒံး. အၢယၤဒီး အၢယၤဒီး တၢ်ဖိဒိၣ်, က့ၤလၢကျဲန့ၣ်က့ၤမ့ၢ်ဂ့ၤနီၤ, အတံၤဆၢဂ့ၤဆၢဝါနၤလီၤ. ဘျီဒုန့ၣ်နီၤ အတံၤလၢမၤစၢၤအီၤတဂၤအံၤ sorry နီၤ ယသးပ့ၤနီၣ်တဲအမံၤ, အမံၤလၢအတံၤကၠ့ၣ်လၣ်မးနီၤ. အတံၤကၠ့ၣ်လၣ်န့ၣ် အတၢ်တဲအီၤလၢ အံၤ ဖျိကၠီဧၢနီၤ တၢ်ဖိဒိၣ်ဧၢ နမ့ၢ်က့ၤန့ၣ် က့ၤပိာ်ထီၣ်ကျဲတဘိအံၤလိၤလိၤ မ့ၢ်အံၤဘျီဒုန့ၣ် နကတုၤလၢကျဲမုၢ်ဖးဒိၣ်လီၤယၤဒီးနီၤ. အတံၤကၠ့ၣ်လၣ်န့ၣ် နိးစဲးဝဲဒၣ်ဖိသၣ်ဖိဖျိကၠီဘျီဒုန့ၣ်နီၤ ကိးပသူကၠိထီၣ်ဝဲဒၣ်လၢ ဖျိကၠီဧၢ, နကထံၣ်ဘၣ်ဒၣ်ဝဲပှၤလၢအဂ့ၤ, တၢ်ဖံးတၢ်မၤလဲၤထီၣ်လဲၤထီဒၣ်ဝဲနီၤ. အတံၤကၠ့ၣ်န့ၣ်နီၤ အတၢ်ဆၢဂ့ၤဆၢဝါအီၤတဲကၠိအီၤဒ်န့ၣ်, မ့မ့ၢ်လၢဖျိကၠီဒုန့ၣ် ပကတဲယါလဲၣ် အဝဲဘၣ်သးက့ၤသးအစ့ၣ်ဒိၣ်ယဲနီၤ. အတံၤဆၢဂ့ၤဆၢဝါအီၤန့ၣ် မ့ၢ်အဝဲနၢ်ဟူဧါတနၢ်ဟူဧါဒု သ့ၣ်ညါလီၤဘၣ်. ကၢ်သိးဒီးအတံၤကၠ့ၣ်မၢလီၤအီၤန့ၣ်နီၤ ဖျိကၠီန့ၣ် အဝဲ လဲၤဝဲဒၣ်လဲၤလိာ်ယၤဒီးနီၤ ဟးဝဲဒၣ်လဲၤလိာ်. အတံၤကၠ့ၣ်န့ၣ် အတၢ်တဲအီၤလၢ မ့ၢ်တတုၤလၢကျဲဘၣ်တမံၤန့ၣ် တဘၣ်လိၣ်အိၣ်ပတုာ်ဘၣ်မးနီၤ. နလီၤဘှံးနဘိကသံလံနာ်ဂ့ၤသ့ၣ်န့ၣ်နီၤ, နမ့ၢ်တတုၤလၢတၢ်လီၢ်လၢနဆၢတုၤဒံးဘၣ်န့ၣ် တဘၣ်လိၣ်အိၣ်ပတုာ်ဘၣ်မးနီၤ. တၢ်ဝဲအံၤန့ၣ် အတံၤကၠ့ၣ်န့ၣ် မၢလီၤတဲထွဲအီၤ မၢလီၤထွဲအီၤတလီၢ်လီၢ်လီၤမးနီၤ. ဖျိကၠီန့ၣ်နီၤ အဝဲဟးလဲၤလိာ် ဟးညါန့ၣ်နီၤ ကပၢၤကန့ၢ်လီၤဟးတပှၢ် တတုၤထီၣ်နီတထံၣ်ဒံးဘၣ်မးနီၤ. ပှၢ်သ့ၣ်တဖၣ်အံၤ တကတၢၢ်ထီၣ်ထီၣ်ဒံးဘၣ်. ကျဲဖိဒုအိၣ်တဘိတိတိယၤဒီးနီၤ, ပိာ်ထီၣ်ဝဲဒၣ်ကျဲတဘိအံၤန့ၣ်နီၤ အဝဲဟးလီၤဘှံးဘၣ်သးဆ့ၣ်နီၤအိၣ်ဘှံးညါန့ၣ်နီၤ ခီၣ်ညါန့ၣ်ဘှံးတကဲဘှံးတကီလၢၤဘၣ်. အဝဲတထံၣ်ကျဲမုၢ်နီတလိၣ်ဒံးဘၣ်. ကဆ့ၣ်နီၤအိၣ်ဘှံးဘၣ်သးဒီး အဝဲနီၣ်ဘၣ်က့ၤလၢအတံၤကၠ့ၣ်န့ၣ် တၢ်တဲအီၤလၢ နမ့ၢ်လီၤဘှံးဘိကသံနာ်ဂ့ၤသ့ၣ်န့ၣ် တဘၣ်လိၣ်အိၣ်ဘှံးဘၣ်မးနီၤ. အဃိသတးန့ၣ် အဝဲစဲးဟးနီၤ ဂုာ်ကျဲးစၢးဟးဟးဟးဘျီဒုန့ၣ် ကျဲဖိလၢအပိာ်ဝဲဒၣ်တဘိအံၤ အတၢ်ကတၢၢ်န့ၢ်အီၤမးနီၤ. အၢဒီး ကျဲဖိတဘိအံၤကတၢၢ်လံဘျီဒု ကဘၣ်လဲၤဟးဒီးဖဲလဲၣ်မးနီၤ, ကဘၣ်စဲးလဲၤဖဲလဲၣ်. ဖဲန့ၣ်နီၤ ဖျိကၠီန့ၣ် အဝဲဟးကွၢ်တၢ်လၢအခိၣ်ဃၢၤဘျီဒုန့ၣ် အဝဲထံၣ်ဝဲဒၣ်လၢကျဲမုၢ်ဖးဒိၣ်တဘိနီၤ. လၢအသးပူၤဒု ကၢ်သိးဒီးအတံၤကၠ့ၣ်တဲယၤဒု ယတုၤထီၣ်လၢကျဲမုၢ်ပူၤလံမး. လၢအသးပူၤန့ၣ် အဝဲတၢ်ဘျုးဘၣ်ဝဲဒၣ်အတံၤကၠ့ၣ်မးနီၤ. ကျဲမုၢ်ဖးဒိၣ်တဘိအံၤလီၤဂာ်ဒ်သိးဒီး အဝဲသ့ၣ်ညါဝဲဒၣ်မးနီၤ, လီၤဂာ်ကၢ်သိးဒီးအဝဲလဲၤဘၣ်က့ၤဘၣ်လီၤမး. အဃိသတးန့ၣ် ဖျိကၠီန့ၣ် အဝဲစဲးဟးဝဲဒၣ်လၢကျဲတဘိအံၤပူၤယါဒီးနီၤ. ဖျိကၠီန့ၣ် အဝဲဟးဟးဟးဘျီဒုန့ၣ်နီၤ, အဝဲဟးကွၢ်တၢ်လၢကပိာ်ကပၤလီၤဒုန့ၣ် အဝဲနီၣ်ဘၣ်ဝဲလံနီၤ. မ့ၢ်လံ မ့ၢ်လံ, ယမ့ၢ်စဲးဟးဒီးနီတကၠိၢ်ဒီးဒု ယကတုၤလၢစ့ပူၤလီၤ. ဖျိ ကၠီၤန့ၣ် အဝဲလဲၤတုၤလၢပှၤဆါတၢ်ပှ့ၤတၢ်စ့အခိၣ်ထီၣ်လီၤဒုန့ၣ် အဝဲဆၢထၢၣ်ကွၢ်တၢ်ယၤန့ၣ်နီၤ. ပှၤဟဲပှ့ၤတၢ်နၤလဲၤယၤလဲၤနၤက့ၤယၤက့ၤယၤဒီးနီၤ. ဖဲန့ၣ် ဖၠိကၠီၤန့ၣ် အဝဲတလဲၤဝၢ်လီၤလၢစ့ပူၤဘၣ်. ဖၠိကၠီၤန့ၣ်နီၤ အဝဲသးသယုၢ်ဘၣ်ဝဲဒၣ်အဟံၣ်ဒိၣ်မးအဃိသတးန့ၣ် အဝဲကရီကဒါက့ၤစံၣ်ကွၢ်ဝဲဒၣ်အဟံၣ် အဝဲက့ၤတုၤလၢအဟံၣ်လံဘၣ်ဆၣ်သနာ်က့န့ၣ်နီၤ အခါအံၤအဟံၣ်တအိၣ်လၢၤဘၣ်. အဟံၣ်န့ၣ်နီၤ အဝဲဒၣ်ဖဲမုၢ်ကသထ့မုၣ်ပှၢ်ဒီငွေခင်န့ၣ် သ့ဝဲဒၣ်အဟံၣ်လၢာ်လံ. ခီဖျိလၢအဝဲ အီၣ်ဃုာ်ဒီငွေခင်အမျးမနုၤဒ်လဲၣ်မ့ၢ်နီၤ, တၢ်ဂ့ၢ်ဝဲန့ၣ်မ့ၢ်နီၤ ဒီငွေခင်န့ၣ် အဝဲသ့က့ၤဝဲဒၣ်ဖၠိကၠီၤအဟံၣ်လၢာ်ကၠီနီၤ, တၢ်လီၢ်တၢ်ကျဲသ့ၣ်လၢာ်ကၠီ. ဖၠိကၠီၤန့ၣ်နီၤ ခီဖျိလၢ သထ့မုၣ်ပှၢ်ဒီငွေခင်တဂၤအံၤအဃိသတးန့ၣ်နီၤ အတၢ်အိၣ်မူအံၤန့ၣ် ပကတဲယၤလဲၣ် အဟံၣ်အဃီဒီးတအိၣ်လၢၤဘၣ်, ဟီၣ်ခိၣ်ဟီၣ်ဖံးသ့ၣ်ဒီး ဘၣ်စုဝံၤလၢအစုပူၤယၤဒီးနီၤ. ဖဲန့ၣ်အဆၢကတီၢ်န့ၣ်နီၤ ပှၤယီၢ်လ့ၣ်ယီၢ်လၢကျဲကပၤတဂၤ ပှၤယီၢ်လ့ၣ်ယီၢ်တဂၤအသးပှၢ်ထီၣ်လံ. ဘျီဒုန့ၣ် ပှၤယီၢ်လ့ၣ်ယီၢ်ကစၢ်တဂၤအံၤနီၤ အကွၢ်ထံကွၢ်ဆးဝဲဒၣ်ဖၠိကၠီၤဘျီဒုန့ၣ် ဟါ, နၤဖၠိကၠီၤတမ့ၢ်ဧါ တၢ်ဖိဒိၣ်, တံစိတ်သောင်း, နၤတံစိတ်သောင်းတမ့ၢ်ဧါ. ဖၠိကၠီၤန့ၣ်နီၤ အဝဲထံၣ်ဘၣ်ကဒီးဝဲဒၣ်အတံစိတ်သောင်းအဃိသတးန့ၣ် အဝဲသးခုဒိၣ်မး. ဖၠိကၠီၤန့ၣ် ကွၢ်ဝဲဒၣ်တံစိတ်သောင်းတဂၤ အသးပှၢ်ထီၣ်ချ့ရၤလံနီၤ, လၢအပူၤကွံာ်တနွံခံနွံန့ၣ်ဒီး အဝဲဟးထီၣ်လၢဟံၣ်ဒီး အတံစိတ်သောင်းသးတပှၢ်တထဲအံၤညါဒံးဒီး အခါအံၤအတံစိတ်သောင်းတဂၤမ့ၢ်ဘၣ်က့မနုၤဒ်လဲၣ်, ခိၣ်ဝါ နၢ်ဝါ နီၢ်ဆူၣ်ဝါ ဒီးသးပှၢ်ထီၣ်ချ့ရၤလံနီၤ. တၢ်ဖိဒိၣ်, ဖၠိကၠီၤ, မ့ၢ်နလဲၤနက့ၤနလဲၤလီၤမၢ်က့ဖဲလဲၣ်. ဖဲန့ၣ်နီၤ ဖၠိကၠီၤန့ၣ် စ့ပၠးတဲပၠးဝဲဒၣ် အဖါတံၢ်စိတ်သောင်းယၤဒီးနီၤ, တုၤလၢအတံၢ်စိတ်သောင်းန့ၣ်နီၤ အဝဲသ့ၣ်ညါဘၣ်ဝဲဒၣ် ဖၠိကၠီၤန့ၣ် လီၤတဲာ်လၢတိၤဖီလာ်နီၤ လဲၤတုၤလၢသဝီ, ဘျီဒုန့ၣ် အဝဲဟးက့ၤန့ၣ်မ့ၢ်နီၤ, တုၤလၢသ့ၣ်ညါဝဲဒၣ်န့ၣ်နီၤ ဖါတံၢ်စိတ်သောင်းန့ၣ် တယာ်ဝဲဒၣ်ဒီး တၢ်ဖိဒိၣ် ဖၠိကၠီၤဧၢ, နၤအံၤ နလဲၤတုၤဘၣ်လၢ ပကတဲယၤလဲၣ် ပျုၤအသဝီ တကၠိၣ်ကၠိၣ်မ့ၢ်နီၤ, မ့တမ့ၢ်ဘၣ်န့ၣ် ပှၤသဒၢဖိသ့ၣ်အသဝီ, ခီဖျိလၢနလဲၤအီၣ်ဘၣ်အကသံၣ်နီၤ, ပှၤကသံၣ်ဖဲန့ၣ်သ့ၣ်တဖၣ် နအီၣ်ဘၣ်မ့ၤဖိထံဖိဖဲန့ၣ်အဃိသတးန့ၣ် နၤအံၤနတၢ်ဘူၣ်ဂ့ၤမး အဃိသတးန့ၣ် နသးပှၢ်ထီၣ်တန့ၢ်ဘၣ်န့ၣ်ဧါ တံၤတဲ. အခါအံၤန့ၣ် ပှဲၤနံၣ်လံလဲၣ်နသ့ၣ်ညါ, နလီၤမၢ်န့ၣ်ဧါ, အိၣ်အနံၣ် 10 ဘျဲၣ်လံနသ့ၣ်ညါ တံၤတဲ. ဟါ, အနံၣ် 10 ဘျဲၣ်လံဧါဒံး, ဒီးဘၣ်ယၤ ယလဲၤအိၣ်ပတုာ်ဖဲသဝီတဖျၢၣ်န့ၣ် ဘၣ်ယၤဆူၣ်ကတၢၢ်ခံနွံလီၤဒီးဒံး. နၤအံၤ အတံၤမ့ၢ်ဘၣ်တဲန့ၣ်နီၤ, နၤန့ၣ် နမ့ၢ်ပှၤတဂၤလၢထူၣ်ဖျဲးထီၣ်လၢတၢ်သံပူၤလီၤ. မ့ၢ်ကၢ်န့ၣ်အတံၤ, အခါအံၤမ့ၢ် နအိၣ်လၢနဖိခွါသဝီလီၤဧါ. ဟါ, ယဟဲက့ၤပျီအိၣ်ဂ့ၤဖဲအံၤ န့ၢ်အနံၣ် 10 လံ. ဖဲယဟဲက့ၤပျီအိၣ်သီသီခါန့ၣ် ယလူၤဃုနၤလဲၤလိၤ, မ့ၢ်နလဲၤတုၤက့ၤတုၤဖဲလဲၣ်အီၤဒီး တသ့ၣ်ညါ ကးပရၢနၤအီၤဒီး တနၢ်ဟူနဂ့ၢ်နကျိၤ. ဘျီဒုန့ၣ် ယကးဝဲဒၣ်, ပှၤနၤအံၤသ့ၣ် ပှၤတထံၣ်နၤနီတဂၤက့ဘၣ်. ယဆိကမိၣ်လၢနသံနီၢ်ဆါလံ. တၢ်ဖိဒိၣ်ဧၢ, နဟံၣ်တအိၣ်လၢၤက့ဘၣ်တမ့ၢ်ဧါ, အဃိသတးနဟဲအိၣ်ဒီးတံၤဝံၤလီၤ. အတံၤအိၣ်တဂၤလီၤခါအံၤ, အတံၤအိၣ်ဒီးတံၤဖိမုၣ်တဂၤမး. ဖၠိကၠီၤဟီဒုန့ၣ်နီၤ အဝဲကလဲၤကက့ၤတၢ်လီၢ်တၢ်ကျဲတအိၣ်နီတကၠိၢ်ဘၣ်အဃိသတးန့ၣ်, အဝဲလဲၤအိၣ်ဝဲဒၣ်ဒီးဖါတံၢ်အစိတ်သောင်းန့ၣ်နီၤ. တံၢ်စိတ်သောင်းန့ၣ် စံးအီၤလၢ နတၢ်အိၣ်မူခါဆူမဲာ်ညါအဂီၢ်န့ၣ် နကမၤမနုၤဒ်လဲၣ်. လၢအံၤ တၢ်ဖိဒိၣ် တံၤကတဲနၤ, အတံၤဟီၣ်ခိၣ်လၢအလီၤဟိန့ၣ်အိၣ်ဒီဒူၣ်ညါ, တတီၤညါအံၤ တံၤနၤအံၤသ့ၣ်မၤတၢ်မၤတကဲလၢၤဘၣ်မး, တံၤအီၤဒီးသးပှၢ်ထီၣ်လံ. နမ့ၢ်အဲၣ်ဒိးမၤန့ၣ် တံၤကဒုးမၤဒၣ်ဝဲနၤ. နၤန့ၣ် နမ့ၢ်ပှၤတဂၤလၢသူၣ်တၢ်ဖျးတၢ်, နမ့ၢ်ပှၤတဂၤလၢ အသ့ၣ်ညါဘၣ်ဃးဒီးတၢ်သူၣ်တၢ်ဖျးလၢာ်လံတမ့ၢ်ဧါ. သူၣ်အီၣ်ဖျးအီၣ်သုဒ်တဲ. ဘျီဒုန့ၣ် နမ့ၢ်လိၣ်ဘၣ်တၢ်တမံၤမံၤအီၤဒုဒီး ဟဲတဲတံၤ, တံၤကမၤစၢၤဒၣ်ဝဲနၤ. မ့ၢ်တံၤ, ယတၢ်အိၣ်မူခါဆူမဲာ်ညါအဂီၢ်န့ၣ် ယကမၤတၢ်မၤ, ယကသူၣ်အီၣ်ဖျးအီၣ်တၢ်, တၢ်ဘျုး တၢ်ဘျုးနၤဖးဒိၣ်လီၤတံၤဧၢ. တဘၣ်နီတမံၤဘၣ် တၢ်ဖိဒိၣ်. မၤကဒီးလၢခံတနံၤဘျီဒုန့ၣ် ဖၠိကၠီၤန့ၣ် အဝဲစးထီၣ်မၤပျီလီၤဝဲဒၣ်တၢ်လီၢ်တၢ်ကျဲလၢ အတံၤစိတ်သောင်းဟ့ၣ်အီၤန့ၣ်မးနီၤ. ကွၢ်ပျီဒွဲၣ်ပျီ, ဘျီဒုန့ၣ် အဝဲတ့ထီၣ်ဝဲဒၣ် ဒ်သိးတၢ်မုၢ်တၢ်ဘိကအီၣ်ဘၣ်အဆၣ်အဂီၢ်သ့ၣ်န့ၣ်မးနီၤ, ဒ်သိး အဝဲလဲၤတုၤလၢ ပကတဲဒ်လဲၣ် ပှၤသူပှၤပိာ်သဝီန့ၣ်မးနီၤ, ဒ်သိးဒီး ဖါတံၢ်အမံၤလၢအတံကဲၤတဂၤန့ၣ်ဟီနီၤ အတၢ်တဲပၠးအီၤန့ၣ်မးနီၤ ကဘၣ်သူဒ်လဲၣ် ကဘၣ်ဖျးဒ်လဲၣ်န့ၣ်မးနီၤ, အဝဲဟးက့ၤမၤပိာ်ဝဲဒၣ်ဒ်သိးဒီး အတံကဲၤတဲပၠးအီၤအသိးန့ၣ်ယါဒီးနီၤ, ဘၣ်ဖျးလီၤထံကျိဒ်လဲၣ် သ့ၣ်လၣ်ဒီးမနုၤဒုလၣ်မနုၤဒုလၣ်သ့ၣ်န့ၣ် ကဘၣ်ပာ်အုၣ်ဘၣ်မၤဒ်လဲၣ်န့ၣ်မးနီၤ, ဒ်သိးဒီးကကဲထီၣ်ဝဲလၢအဂ့ၤ ကကဲဝဲဒၣ်န့ဆၢၣ်အဝဲန့ၣ်မးနီၤ. တုၤလၢတၢ်ဆၢကတီၢ်ဘၣ်ဘျီဒုန့ၣ်နီၤ အတၢ်မုၢ်တၢ်ဘိသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဂ့ၤမး, ဒ်သိးဒီးအဝဲတိာ်ပာ်ဝဲဒၣ်န့ၣ်နီၤ အတၢ်ဟဲထီၣ်အါမ့ၢ်ဒံး အတိာ်ပာ်ဝဲဒၣ်ဒံး ဖျိကၠီၤ, မ့ၢ်နမၤယဲၢ်ဒ်လဲၣ်နတၢ်အံၤ, နတၢ်ဒိးတၢ်လၣ်သ့ၣ်တဖၣ်ဟဲထီၣ်ဂ့ၤညါဒီး, မ့မ့ၢ်လၢဖျိကၠီၤဟီဒုန့ၣ် ကွၢ်ဝဲဒၣ်အတံစ့ၣ်သီမဲာ်ဘျီဒုန့ၣ် အဝဲနံၤထီၣ်ကမူၣ်ကမူၣ်ဘျီဒုန့ၣ်နီၤ, အဝဲသူၣ်မံသးမုာ်သူၣ်ခုသးခုဝဲဒၣ်လၢ အတၢ်မုၢ်တၢ်ဘိသ့ၣ်တဖၣ်အံၤအဃိလီၤ. ဘျီဒုန့ၣ် အတံစ့ၣ်သီန့ၣ်တဲအီၤ, နတၢ်ဒိးတၢ်လၣ်သ့ၣ်တဖၣ်အံၤနီၤ နတဆွံလီၤဝဲကသံၣ်သ့ၣ်နီတမံၤဘၣ်မးန့ၣ်, တၢ်ဃိးတၢ်ဃၣ်တဘ့ၣ်မးတဟဲမၤဘူးဘၣ်နီၤ. မ့ၢ်နလဲၤန့ၢ်အကျိၤအကျဲဒ်လဲၣ်နတၢ်အံၤ, နလဲၤသ့ၣ်ညါ နလဲၤမၤလိန့ၢ်ဖဲလဲၣ်. တၢ်ဖိဒိၣ်ဖျိကၠီၤ, နလဲၤဆါပၠးဝဲလၢစ့ပူၤသု, နတၢ်အံၤဒုးဘၣ်ဒီးဆါကမၢနၤ, အလၣ်အီၤဒီးဂ့ၤ အဘိအီၤဒီးဂ့ၤမးနတၢ်အံၤ. ဖျိကၠီၤန့ၣ် ဘ့ဝဲဒၣ် တၢ်မုၢ်တၢ်ဘိတၢ်ဒိးတၢ်လၣ်တၢ်သူတၢ်သၣ်ဘျီဒုန့ၣ်နီၤ ဆွံလီၤဝဲဒၣ်လၢကုဘျီဒုန့ၣ် အဝဲလဲၤဆါဝဲဒၣ်လၢစ့ပူၤ. အဝဲလဲၤတုၤလၢစ့ပူၤဘျီဒုန့ၣ် အဝဲနီၣ်ထီၣ်ဘၣ်က့ၤဝဲဒၣ်လၢအပူၤကွံာ်လၢညါ, ပှၤတဲအီၤလၢအဝဲအီၣ်ဃုာ်သထ့အစ့န့ၣ်မးနီၤ. အဝဲသးပ့ၤနီၣ်ဝဲဒၣ်တန့ၢ်ဒံးဘၣ်. ဖဲန့ၣ်နီၤ ပှၤအိၣ်တဂၤနၤလၢစ့ပူၤန့ၣ် ပှၤတဂၤအံၤအသိးတၢ်ကူတၢ်သိးသ့ၣ်န့ၣ် ဒ်သိး ကီၤလၤဝါတၢ်ကူတၢ်သိးမးနီၤ ဒီးဆ့ကၤနကထါမးနီၤ ဆ့ကၤစုထီဒီးဖျီၣ်ခံသူသူ ဖျီၣ်ခံစတၢ်ဖျီၣ်ခံမးနီၤ ဒီးခီၣ်ဖံးကနါမးနီၤ. ပှၤတဂၤအံၤန့ၣ် အဝဲလဲၤလၢစဲတဖျၢၣ်မဲာ်ညါလီၤဒုန့ၣ် အဝဲတဲဒၣ် မၤတၢ်ဒိးတခါအံၤနီတကဒိၣ်ဧါ, နဆါဒ်လဲၣ်. မ့မ့ၢ်လၢပှၤဆါတၢ်ဖိတဂၤအံၤဟီဒုန့ၣ် တဲက့ၤဝဲဒၣ်လၢ ပတၢ်ဒိးသ့ၣ်တဖၣ်အံၤနီၤ သံကစဲးလီၤ န့ဆၢၣ်လီၤ. ပတမၤဒီးကသံၣ်ကသီနီတမံၤဘၣ် ပဆွံလီၤတၢ်ဟ့ၣ်တၢ်ဆံၣ်လီၤ. တၢ်မ့ၢ်သးဒုး ခီဖျိလၢတပၣ်ဒီးကသံၣ်နီတမံၤဘၣ်န့ၣ် တၢ်ဃိးတၢ်ဃၣ်ဒုးကအီၣ်ဝဲတစဲးတမှဲၤဖိယါဒီး ဖဲန့ၣ်နီၤ ပှၤတဂၤဃီလၢအသိးဝဲဒၣ်ဆ့ကၤကီၢ်မုၢ်နုာ်အတၢ်ကူတၢ်သိးတဂၤအံၤန့ၣ်မးနီၤ အဝဲပှ့ၤန့ၢ်ဝဲဒၣ်တၢ်ဒိးတကဒိၣ်ဘျီဒုန့ၣ် အဝဲက့ၤမၤမနုၤဒုလဲၣ်န့ၣ်နီၤ က့ၤပာ်လီၤဝဲဒၣ်တၢ်ဒိးတကဒိၣ်အံၤ ဘျီဒုန့ၣ်နီၤ က့ၤမၤကွၢ်ဝဲဒၣ် က့ၤဆဲးကွၢ်ဝဲဒၣ်ဘျီဒုန့ၣ်နီၤ အဝဲသ့ၣ်ညါဘၣ်ဝဲဒၣ်လၢ တၢ်ဒိးဝဲအံၤန့ၣ် ဘၣ်တၢ်ဆွံလီၤပာ်အီၤဒီးကသံၣ်နၢၤနၢၤလီၤမးနီၤ တကးဒံးဘၣ်န့ၣ် ဘၣ်တၢ်ပဲဃာ်အီၤမး ဘၣ်တၢ်ခးဃာ်အီၤဒီး ကသံၣ်မၤသံတၢ်ဃၣ်သ့ၣ်ဒီဒူၣ်ညါမး. ဖဲန့ၣ်နီၤ မ့မ့ၢ်လၢဖျိကၠီၤဟီဒုန့ၣ် ဒီးကုတဖျၢၣ်ယါဒီး ဟဲဝဲလီၤလၢစ့ပူၤဘျီဒုန့ၣ် မၤအီၣ်တၢ်ဒိးလၢယၤ တၢ်ဒိး တၢ်ဒိး တၢ်ဒိးသံကစဲးလီၤနီၤ. နမ့ၢ်ကၠီၣ်အီၣ်န့ၣ် နမဲာ်တူၢ်သူ, နမ့ၢ်ချီဟီဒုန့ၣ် နဘီပာ်ဝါ, နမ့ၢ်သိးအီၣ်ဟီဒုန့ၣ် နဖံးနညၣ်ဂ့ၤ, အီၣ်လၢယၤ တၢ်ဒိးသံကစဲး တၢ်ဒိးသံကစဲး. အဝဲလဲၤဝံဆါတၢ်န့ၣ်နီၤ အလဲၤတုၤလၢ သထ့မုၣ်ပှၢ်ဒီးငွေခင်သ့ၣ်အစဲမဲာ်ညါဘျီဒုန့ၣ်နီၤ သထ့မုၣ်ပှၢ်ဒီးငွေခင်ဒီးအဝၤခံဂၤအံၤ ထံၣ်ဝဲဒၣ် ဖျိကၠီၤဘျီဒုန့ၣ်နီၤ တဲဝဲဒၣ် ဟၢ လၢန့ၣ်လၢန့ၣ် တၢ်ဘျၣ်ဖိ တၢ်ဘျၣ်ဖိ ဖျိကၠီၤတမ့ၢ်ဧါတၢ်န့ၣ် တၢ်ဘျၣ်ဖိဟးက့ၤတုၤလံမ့ၢ်, ဆိကမိၣ်သးမ့ၢ်လၢအသံလံန့ၣ် အတသံဟးက့ၤပၢၢ်ထီၣ်ဒံး. ဘျီဒုန့ၣ်နီၤ ဒီးငွေခင်အဝၤန့ၣ် အတၢ်တဲဆဲးအဲးအီၤလၢ ခီဖျိလၢ နမိၢ်နပၢ်ဟံၣ်လီၢ်, နသုတၢ်သူၣ်တၢ်ဖျးလီၢ် နသုစ့ၤလီၢ်အဃိသတးန့ၣ်ယါ, လၢယသူၣ်အီၣ်ဖျးအီၣ်တၢ်န့ၣ်ဒီဒူၣ်, အဃိသတးန့ၣ် ယကဲဒိၣ်ထီၣ်မးကဲဒိၣ်ထီၣ်လီၤခဲအံၤ. တၢ်မ့ၢ်သးနၤအံၤ, နၤအံၤ ပှၤလံတက့ၢ်လီၤနီၤ, ဖးကဲၤမဲာ်ကဲၤနါညါနီၤ. တၢ်ဘျၣ်ဖိ တၢ်ဘျၣ်ဖိ, တၢ်ဒိးလၢအတဂ့ၤတဝါဘၣ်သ့ၣ်တဖၣ်အံၤယါ နဟးဆါဒံးမၤမနုၤလဲၣ်, လဲၤဒုးအီၣ်ကွံာ်ထီၣ်ခဲလၢာ်န့ၣ်. မ့ၢ်ဝံၤလီၤဒုန့ၣ် ဟးထီၣ်ကွံာ်လၢယစဲမဲာ်ညါမ့ၢ်ချ့, တဘၣ်လိၣ်ဟဲဝံဆါဟဲတီဆါတၢ်လၢယစဲမဲာ်ညါဘၣ်. တဲဝဲဒၣ်ဖၠူကၠီၤဒ်န့ၣ်ဝံၤဘျီဒုန့ၣ်နီၤ အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် တဲတခီခီဒီး ဆီၣ်ဝဲဒၣ်ဖၠူကၠီၤန့ၣ်နီၤ. မ့မ့ၢ်ဖၠူကၠီၤဟီဒုဒီး ခီဖျိလၢပှၤဒီမိၢ်ဝၤခံဂၤဆီၣ်အီၤစ့ၢ်အဃိသတးန့ၣ် အဝဲလီၤထံးခံဝဲဒၣ်န့ၣ်နီၤ. ဖျိကၠီန့ၣ် အဝဲဂုာ်ကျဲးစၢးဂဲၤဆၢထၢၣ်ဝဲဒၣ်ဖဲန့ၣ်ဘျီဒုန့ၣ် အဝဲက့ၤကံၣ်ဃီၤဝဲဒၣ်လၢအဟံၣ်န့ၣ်နီၤ လၢတံစိၤသီအိၣ်န့ၣ် အက့ၤကံၣ်အဆၢကတီၢ်န့ၣ်နီၤ အတၢ်ဒိးကုန့ၣ် အဝဲတက့ၤဝံဘၣ်ဘၣ်. အတၢ်ဒိးန့ၣ် လီၤတဲာ်လီၤဆံၣ်ဝဲဖဲ တၢ်ဒီမိၢ်ဝၤခံဂၤန့ၣ် အစဲမဲာ်ညါန့ၣ်နီၤ. ဖဲန့ၣ်အဆၢကတီၢ်န့ၣ် ပှၤလၢအသိးဒီးဆ့ကၤကီၢ်မုၢ်နုာ်တဂၤအံၤန့ၣ်နီၤ အဝဲဂဲၤဆၢထၢၣ်ကွၢ်တၢ်ဖဲန့ၣ်လီၤ. ဘျီဒုန့ၣ်နီၤ အဝဲလဲၤထၢန့ၢ်ဝဲဒၣ် ဖျိကၠီအတၢ်ဒိးလၢအလီၤတဲာ်တခါအံၤမးနီၤ. ထၢထီၣ်ဝဲဒၣ်ဘျီဒုန့ၣ် အဝဲက့ၤမၤကွၢ်ဝဲယၤဒီးနီၤ အဝဲက့ၤမၤကွၢ်ဝဲဒၣ်တၢ်ဒိးဝဲအံၤန့ၣ်နီၤ ကသံၣ်ကသီတပၣ်နီတမံၤဘၣ်နီၤ. ကဲဝဲဒၣ်တၢ်ဒိးသံကစဲးဘျီဒုန့ၣ်နီၤ တသူဃာ်ဝဲဒၣ်ဒီး ကသံၣ်မၤသံတၢ်ဃၢ်မၤဒိၣ်ထီၣ်တၢ်မုၢ်တၢ်ဘိသ့ၣ်နီတမံၤဘၣ်. တကးဒံးဘၣ်န့ၣ် တၢ်ဖိတၢ်ဃၢ်မးနီၤ တၢ်ဃူတၢ်ဃၢ်သ့ၣ်တအီၣ်ဟးဂီၤ အလၣ်အသၣ်သ့ၣ်နီတမံၤဘၣ်မးနီၤ. အဃိသတးန့ၣ် ကဲထီၣ်ဝဲဒၣ်တၢ်လီၤဆီလၢ ပှၤတဂၤအံၤအဂီၢ်ဒိၣ်မးယၤဒီးနီၤ. ဖျိကၠီန့ၣ် အက့ၤကံၣ်တုၤလၢအတၢ်သူၣ်တၢ်ဖျးလီၢ်ဘျီဒုန့ၣ် အဝဲဆ့ၣ်နီၤဟီၣ်ဝဲဒၣ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤလၢအကူအသိးဒီးဆ့ကၤကီၢ်မုၢ်နုာ်တဂၤအံၤ အဝဲဟဲဃီၤဝဲဒၣ်လၢဖျိကၠီအိၣ်ဘျီဒုန့ၣ် တဲဝဲဒၣ် တၢ်ဒိးဝဲအံၤ တၢ်ဒိးတၢ်လၣ်တၢ်သူတၢ်သၣ်ဝဲအံၤန့ၣ် မတဂၤသူၣ်လဲၣ်, အကဲနသူၣ်လီၤဧါ. မ့မ့ၢ်လၢဖျိကၠီအီၤဒုန့ၣ်နီၤ ကရီကဒါထွါအံၤဝဲဒၣ်အမဲာ်ထံဘျီဒုန့ၣ် ကွၢ်ထီၣ်က့ၤဝဲဒၣ်ပှၤတဂၤအံၤဘျီဒုန့ၣ်နီၤ မ့ၢ် တၢ်သ့ၣ်တဖၣ်အံၤယသူၣ်လီၤ, ဘၣ်တၢ်တမံၤမံၤအီၤတံၤ. ဝံၤဘျီဒုန့ၣ်နီၤ ပှၤလၢအသိးဒီးဆ့ကၤကီၢ်မုၢ်နုာ်တဂၤအံၤ အတၢ်တဲက့ၤအီၤလၢ နတၢ်ဒိးတၢ်လၣ် နတၢ်သူတၢ်သၣ်လၢနသူၣ်န့ၣ် အိၣ်ပှဲၤမံၤလဲၣ်မးနီၤ. ဖဲန့ၣ် မ့မ့ၢ်လၢဖျိကၠီအီၤဒုန့ၣ် စ့ပၠးဝဲယၤဒီးနီၤ အတၢ်ဒိးတၢ်လၣ်န့ၣ် အိၣ်ပှဲၤမံၤပှဲၤမံၤယၤဒီးနီၤ. မ့မ့ၢ်လၢအတံစိၤသီအီၤဒုန့ၣ် ဂဲၤဆၢထၢၣ်လၢဖျိကၠီလီၢ်ခံဘျီဒုန့ၣ် ဖူလဲၤဝဲဒၣ်ဖျိကၠီအဖံဘၣ်ခိၣ်ယၤဒီးနီၤ ခီပညီန့ၣ် တဲမုာ်ဝဲဒၣ်ဖျိကၠီအသးယၤဒီးနီၤ. တုၤလၢအဝဲတဲပၠးဝဲဒၣ် ပှၤသိးဆ့ကၤကီၢ်မုၢ်နုာ်တဂၤအံၤ စ့ပၠးဝဲဒၣ်ဝံၤခဲလၢာ်ခဲဆ့ဘျီဒုန့ၣ် ပှၤသိးဆ့ကၤကီၢ်မုၢ်နုာ်တဂၤအံၤဟီဒုန့ၣ် တဲက့ၤဝဲဒၣ်ဖျိကၠီလၢ ကဲ မ့ၢ်ကန့ၣ် တၢ်ဒိးတၢ်လၣ်တၢ်သူတၢ်သၣ်သ့ၣ်တဖၣ်အံၤ ယကဟံးခဲလၢာ်လီၤ. ကတီၤထီၣ်န့ၢ်ယၤခဲလၢာ်. အီ ဘျီဒုန့ၣ် အလီၤတဲာ်စါလဲၣ်န့ၣ် ဒွးပာ်စၢၤအပှ့ၤတဘျီဃီနီၤ. ဖျိကၠီန့ၣ်နီၤ တုၤလၢအဝဲနၢ်ဟူဝဲဒၣ် ပှၤကဟံးအတၢ်ဒိးတၢ်လၣ်ခဲလၢာ်ဘျီဒုန့ၣ်နီၤ ဖျိကၠီန့ၣ်နီၤ ကဲထီၣ်တၢ်လီၤကမၢကမၣ်လၢအဂီၢ်ယၤဒီးနီၤ. အံၤအံၤ ပှၤကဟံးတၢ်ဒိးတၢ်လၣ်ခဲလၢာ်လီၤ. အဃိသတးန့ၣ်နီၤ ဖျိကၠီန့ၣ် အသးခုဘျီဒုဒီး အဟီၣ်ကဒီးဖဲန့ၣ်တပျၢ်နီၤ. စးထီၣ်ဖဲန့ၣ် ဖျိကၠီန့ၣ်နီၤ ဟံးန့ၢ်ဝဲဒၣ်ကုသ့ၣ်မးနီၤ ကၠိသ့ၣ်မနုၤသ့ၣ်ဘျီဒုန့ၣ် ဟးဒ့ဝဲဒၣ်တၢ်ဒိးတၢ်လၣ်ယၤဒီးနီၤ. အတံစိၤသီနၤအံၤသ့ၣ်န့ၣ် အသးပှၢ်နၤအံၤသ့ၣ် အဝဲမၤစၢၤဝဲဒၣ် ဖျိကၠီက့ၤနီၤ ဖဲအမၤဝဲဒၣ်န့ၢ်သမျးန့ၣ်မးနီၤ. ဝံၤဘျီဒုန့ၣ်နီၤ ပှၤသိးဒီးဆ့ကၤကီၢ်မုၢ်နုာ်တဂၤ အတၢ်ဟ့ၣ်အီၤစ့ယၤဒီးနီၤ ဖျိကၠီန့ၣ်ကွၢ်လီၤဝဲဒၣ်ဒီးစ့ဘျီဒုန့ၣ် တဲဝဲဒၣ်ပှၤသိးဆ့ကၤကီၢ်မုၢ်နုာ်တဂၤအံၤလၢ တၢ်ဘျုးဒိၣ်မးလၢ နပှ့ၤတၢ်ဒိးတၢ်လၣ်မးနီၤ. ဖျိကၠီန့ၣ် အကွၢ်လီၤဒီးအစ့သ့ၣ်တဖၣ်အံၤဘျီဒုဒီး အဝဲသးခုတကတၢၢ်လၢၤဘၣ်. မ့မ့ၢ်လၢအတံစိၤသီဟီဒုန့ၣ် အတၢ်ကွၢ်ဃီၤဘျီဒုန့ၣ်နီၤ တံစိၤသီန့ၣ် ကျၢၢ်ကျးလီၤခိၣ်ဘျီဒုန့ၣ် ယိၤထီၣ်ပၠးဒီးစုမုၢ်ယၤဒီးနီၤ. မၤကဒီးလၢခံတဘျီန့ၣ်နီၤ ပှၤသိးဒီးဆ့ကၤကီၢ်မုၢ်နုာ်တဂၤအံၤန့ၣ် အဝဲဟဲကဒီးလၢ ဖျိကၠီအိၣ်မးနီၤ. တုၤလၢဖျိကၠီထံၣ်အီၤဘျီဒုန့ၣ် အါ ဂီၤလၢဂ့ၤယၤဒီးတံၤ တံၤဧၢ, ယသူၣ်အါထီၣ်က့ၤတၢ်ဒိးတၢ်လၣ်ဒီဒူၣ်, ဘျီဒုန့ၣ် တၢ်ဒိးတၢ်လၣ်သ့ၣ်တဖၣ်အံၤဂ့ၤမ့ၢ်ဒံးအလီၢ်ဒံး, နကဟံးကၢ်သိးဒီးအပူၤကွံာ်ခဲလၢာ်လီၤဧါ. မ့မ့ၢ်လၢ ပှၤသိးဒီးဆ့ကၤကီၢ်မုၢ်နုာ်တဂၤအံၤဟီဒုန့ၣ်နီၤ အမဲာ်အနါတဂ့ၤဘၣ်, အမဲာ်နါအုၣ်ပိာ်ဘျီဒုန့ၣ်နီၤ တဲဝဲဒၣ်ဖျိကၠီလၢ အတံၤဟဲလၢနအိၣ်တဘျီညါအံၤန့ၣ် အတံၤအဲၣ်ဒိးဟဲတဲနၤလၢ အတံၤ တဟံးနတၢ်ဒိးတၢ်လၣ်သ့ၣ်တဖၣ်အံၤလၢၤဘၣ်. ဟါ တံၤတဲလိာ်ကွဲနၤဒၣ်လီၤ, တံၤကတဲနၤ, တၢ်ဒိးတၢ်လၣ်သ့ၣ်တဖၣ်အံၤန့ၣ်မး, တၢ်သူတၢ်သၣ်သ့ၣ်တဖၣ်အံၤန့ၣ် အစှၤလၢတံၤဂီၢ်ဒိၣ်မး, တမ့ၢ်ဘၣ်လၢအံၤ အဝဲဒၣ် တၢ်အံၤန့ၣ် နဖိခွါဟီဧါ, မ့တမ့ၢ်ဘၣ်နလံၤခွါဟီဧါ, ပှၤအသိးဒီးဆ့ကၤကီၢ်မုၢ်နုာ်တဂၤအံၤန့ၣ် စံးဝဲဒၣ်အတံၤစိၤသီမးနီၤ. ယၤန့ၣ် ယကဲဝဲဒၣ်အဖါတံၢ်တၢ်လီၤမးနီၤ, ယကွၢ်ထွဲအီၤတၢ်လီၤ. ကကါအံၤ, ယၤန့ၣ် ယကဲဝဲဒၣ် တၢ်ဆါတၢ်ပှ့ၤဘၣ်ဃးဒီး center manager ဖးဒိၣ်တဂၤမး. ယ sign လၢယနီၤဖးလီၤသ့ၣ်တဖၣ်န့ၣ် အိၣ်ဒီဒူၣ်မး. ယဆီလီၤအီၤလၢတၢ်လီၢ်ကိးပူၤဒီးဒဲးလၢဝ့ၢ်ကိးဖျၢၣ်ဒဲးလီၤ. ဘၣ်မနုၤဃိလဲၣ်န့ၣ် ယဟးဃုဝဲဒၣ်တၢ်ဒိးတၢ်လၣ်တၢ်သူတၢ်သၣ်လၢအသံကစဲးလၢတပၣ်ဒီးကသံၣ်ဘၣ်အံၤန့ၣ် ယဟးဃုတဘၣ်နီတလိၣ်ဘၣ်. အဃိသတးန့ၣ် ယအဲၣ်ဒိးလၢတၢ်ဒိးတၢ်လၣ်သ့ၣ်တဖၣ်အံၤန့ၣ် ယကအဲၣ်ဒိးဒုးကဲထီၣ်က့ၤအီၤလၢတၢ်ဆၢထံမ့ၢ်ဂ့ၤ, မ့ၢ်ဘျီဒုန့ၣ် ယကအဲၣ်ဒိးဆါဝဲဒၣ် မၤကဲထီၣ်က့ၤတၢ်တခါခါမး, ယကအဲၣ်ဒိးတီၣ်ထီၣ်ဆါလၢယ sign ပူၤမး. မ့ၢ်ကၢ်န့ၣ် နကလိၣ်ဘၣ်ထဲလဲၣ်ညါလဲၣ်. တၢတၢတလါဒုး ပစၢ်ပၠးဝဲကါဖးဒိၣ်နီတခိၣ်ယၤ. အဝဲန့ၣ်မးန့ၣ် ယစိာ်ဃာ်ဒံး နီၢ်ကီၢ်ကၢ်န့ၣ် ယလိၣ်ဘၣ်အါမ့ၢ်န့ၣ်ဒံး. ဘၣ်မနုၤဃိလဲၣ်န့ၣ် ယဘၣ်ယိၣ်လၢ ကကဲထီၣ်တၢ်ဝံဃၢလၢတၢ်ဖိဒိၣ်တဂၤအံၤအဂီၢ်ဒၣ်လီၤ. ဘၣ်လဲၣ်, နသုတနာ်အီၤယၤယၤ. အံၤ ယဟဲကၠီၤဒီးလံာ်စရီပတီၢ်ကကနးနးလီၤ. ယကဟ့ၣ်လီၤပာ်စၢၤနသုစ့တဝၤ တုၤလၢယမ့ၢ်ဟဲဟံးန့ၢ်က့ၤတၢ်ဒိးတၢ်လၣ်နီတလါဒီး ယမ့ၢ်ဟဲဟံးန့ၢ်မး ယကဟ့ၣ်လီၤပှဲၤထီၣ်က့ၤစ့သု. ကၢ်လီၤ, နာ်အီၤလံဧါ. ဖဲန့ၣ် တဲဝဲဒၣ်ဖၠိကၠီၤဒီး အဖါတံၢ်စဲးသီခံဂၤ အဝဲသ့ၣ်ကွၢ်လီၤသးမဲာ်တဂၤဒီးမဲာ်ဘျီဒုန့ၣ် အသူၣ်ခုသးခုညါန့ၣ် တဲတသ့တဲတဘၣ်လၢၤဘၣ်. ဘျီဒုန့ၣ် အဝဲသ့ၣ်ခံဂၤကွၢ်လီၤသးမဲာ်ဘျီဒုဒီး နံၤကမှံထီၣ်ဝဲဒၣ်န့ၣ် တံၢ်စဲးသီဧၢ, တၢ်မုၢ်တၢ်ဘိဒုး ပကဘၣ်သူၣ်ဒီဒူၣ်ညါနီၤ, ကါဖးဒိၣ်တခိၣ်အဂီၢ်ညါဒုး ပကျိာ်တဘ့ၣ်ကတြီၢ်ဝဲလဲၣ်, ပကဘၣ်လဲၤသူၣ်ဖဲလဲၣ်ဒံး. တၢ်ဖိဒိၣ်ဖၠိကၠီၤ နတဘၣ်လိၣ်ကိၢ်ဘၣ်, လၢအတံၤအမျိုးအိၣ်တကပၤန့ၣ်ဧါ, အဝဲသ့ၣ်ဟီၣ်ခိၣ်တၢ်လီၢ်အငါလီၤဝဲဒၣ်အိၣ်ဒီဒူၣ်, ပလဲၤငါအဝဲသ့ၣ်တၢ်ဝံၤလီၤယၤ, အခါအံၤဒီး ပန့ၢ်ပာ်စ့တဝၤအံၤမ့ၢ်တၢ်စှၤဘၣ်. ဒီးတံၤဧၢ, ပခံဂၤလီၤပမၤကပ့ၤဧါ, ကျိာ်ဖးလဲၢ်တဘၢဘၢန့ၣ်. မၤတပ့ၢ်ဘၣ်ဒီးကလဲၣ် လၢအံၤစ့ဒီဒူၣ်န့ၣ်ဧါ တံၤတဲ, နငါဝၤကညီန့ၣ်လီၤ. မ့ၢ်ဒီးနီၤ ပငါဝၤမၤတၢ်ဖိမၤစၢၤဘၣ်နီၤ. ယၤဒီး အဝဲသ့ၣ်ဒီဖိဒိၣ်ဖါတံၢ်ခံဂၤအံၤနီၤ, အဝဲသ့ၣ်နံၤကဝဲၢ်ပျီၢ်ကဒီးဒီးသူၣ်ခုသးခုဝဲဒၣ်ဒိၣ်မး. တၢ်ဆၢကတီၢ်ဒုးပူၤကွံာ်အနံၣ်တဖၣ်အနံၣ်လံ. တဘျီညါအံၤဒုး ဖၠိကၠီၤတဂၤ တကးသိးလၢအပူၤကွံာ်လၢၤဘၣ်, ကဲထီၣ်ဝဲဒၣ်သထ့ဖးဒိၣ်တဂၤလံနီၤ. ဖၠိကၠီၤတဂၤအိၣ်ဝဲဒၣ်ဒီးဒံၣ်ဒီးအဖိ, တၢ်လီၢ်လၢသထ့မုၣ်ပှၢ်ဒီးငွေစိန်နီၤ, ဟံးန့ၢ်ဆူၣ် သ့န့ၢ်ဆူၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်, ဖၠိကၠီၤန့ၣ်နီၤ က့ၤလူၤက့ၤဝဲဒၣ်ဒီး တၢ်သိၣ်တၢ်သီမ့ၢ်နီၤ, မၤဝဲဒၣ်ဒီးတၢ်စံၣ်ညီၣ်ပီတ့မုၢ်မုၢ်နီၢ်နီၢ်ဘျီဒုန့ၣ် က့ၤဟံးက့ၤဝဲဒၣ်န့ၢ်ခဲလၢာ်နီၤ. တဘျီညါအံၤန့ၣ် သထ့မုၣ်ဒီးငွေစိန်ဒီးအဝၤ ဒီးသထ့ဖၠိကၠီၤအံၤန့ၣ်နီၤ, မတၤတဂၤကဲသထ့ဒိၣ်ကတၢၢ်လဲၣ်ဒုး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သုကွၢ်တယာ်က့ၤဝံၤလီၤနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel ကိးဒံကိးဂၤဒဲးန့ၣ်လီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါ ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.